ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒ် ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ တၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်န့ၣ် ယယုၢ်ထီၣ်ခိၣ်တီလၢ ပှၤဝံပှၤနါ, ပှၤဝံပှၤနါနီၤနီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ် တၢ်တဲဖိတဖျၢၣ်ဒီးအိၣ်ဒၣ်တကူးလီၤ, အစဲးဒုးတအိၣ်ဘၣ်. အဃိန့ၣ် တချုးလၢပလဲၤလၢတၢ်တဲဘၣ်ဒီး အဲၣ်ဒိးသံကွၢ်ဝဲဒၣ်ပှၤကနၣ်တၢ်ဖိတနီၤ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 , လၢနသုတၢ်အိၣ်မူအပူၤဒီး တၢ်လၢအလီၤပျံၤဒိၣ်လီၤကတၢၢ်လၢသုဂီၢ်န့ၣ် မ့ၢ်အကဲတၢ်မနုၤလဲၣ်နၤနီၤ. အဃိန့ၣ်ဒီး သု comment ဖဲတၢ်ဖးလၢ်သ့ မ့ၢ်အဲၣ်ဒိး comment န့ၣ်. အဃိန့ၣ်ဒီး တမံၤဂ့ၤတမံၤဂ့ၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤကနၣ်စ့ၢ်ကီး ပှၤဝံပှၤနါဒ်မ့ၢ်ကမၤသးဒ်လဲၣ်နၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီဖိဝဲဒၣ်တဖျၢၣ်နၤ, သဝီဖိတဖျၢၣ်န့ၣ် တၢ်တဲဝဲဒၣ်အိၣ်သူၣ်လီၤသးလၢနံၤခိၣ်ပှၢ်လၢ်ကျါလီၤ. ပှၤဒူဖိသဝီဖိဒီး တၢ်တဲဝဲဒၣ်လုၢ်လၢ်အသးသမူလၢတၢ်မၤစံးမၤတဝဲ တၢ်ဖဲးအီၣ်ဃုာ်ဖဲးအီၣ်သံသ့တရၢန့ၣ်လီၤ. သဝီတဖျၢၣ်န့ၣ် တၢ်တဲဝဲပှၤဟံၣ်ခိၣ်ဒီးအိၣ်တအါယဲၢ်ဘၣ်, အိၣ်ဒၣ်ဖဲန့ၣ် 20 30 40 ဖဲန့ၣ် တၢ်တဲဝဲ တနီၤနီၤဒီးအဝဲသ့ၣ်န့ၣ် လုၢ်အီၣ်သးသမူအါတက့ၢ်ဒီး လၢပကတဲမးလၢအကျီၢ်အိၣ်အပနၢ်အိၣ်ဒီးကွၢ်ကျီၢ်ကွၢ်ပနၢ်, တနီၤနီၤလၢမၤသ့အီၣ်သ့စဲဒီး ကျီၢ်အိၣ်စ့အိၣ်လၢစုဝဲသ့သရၢဒီးမၤသ့အီၣ်သ့, တနီၤလၢနီၢ်ဖှီၣ်နီၢ်ယာ်သ့ၣ်အိၣ်လီၤ. အဃိန့ၣ် ဖဲသဝီတဖျၢၣ်န့ၣ်အပူၤန့ၣ် တၢ်တဲဝဲအိၣ်ဒၣ်ဒီးမုၣ်ကမဲတဂၤနၤ, မုၣ်ကမဲတဂၤန့ၣ် တၢ်တဲဝဲအသးနံၣ်န့ၣ် အိၣ်ဒၣ်ဖဲန့ၣ် 24 နံၣ် 25 နံၣ်လီၤ. အကစၢ်န့ၣ်ညါဘီလီၤ. ထီၣ်ပှၢ်တၢ်လၢအဝၤန့ၣ် တၢ်တဲဝဲတယံာ်ဘၣ်, အဝၤန့ၣ်အတၢ်သံသဒၣ်အီၤ, သံသဒၣ်န့ၣ် ခီဖျိလၢပကတဲမးလၢနံၤခိၣ်ပှၢ်လၢ်ကျါ ဒ်သိးခံးလၢညါအီၤဒုး ဒ်သိးတၢ်ညၣ်ဂၢၢ်ဃၢ်အီၣ်ပှၤညီန့ၣ် ဘီတနံၣ်ကကြီယဲၢ်ဘၣ် တၢ်တဲဝဲဒၣ်, တုၤလၢမ့ၢ်နးထီၣ်နးထီၣ်လီၤဒုး အါတက့ၢ်လၢသံကွၢ်ဒဲးလီၤ. အဃိန့ၣ် တၢ်တဲဝဲမုၣ်ကမဲဖိတဂၤအံၤန့ၣ် ထီၣ်ပှၢ်ဒီးအဝၤတယံာ်တမီၢ်န့ၣ် အဝၤသံ, အကစၢ်ဒ်အဒံၣ်အဖိအိၣ်တ့ၢ်နီတဂၤဘၣ်, ကဘၣ်အိၣ်က့ၤဝဲဒၣ်မုၣ်ကမဲတဂၤန့ၣ်, မုၣ်ကမဲနာ်က့သ့ၣ် တၢ်တဲဝဲညါဘီၣ်ယံၤဒီး ခံမံၤတမံၤဒၣ်ဒိၣ်ပိာ်မုၣ်ဒီးတစိၤယံၤဘၣ်, ဒိၣ်ပိာ်မုၣ်လၢအအၢလီၤ. တၢ်မ့ၢ်အိၣ်ထီၣ်က့ၤတဂၤဒီး ကစၢ်ဒီးဘၣ်ဖံးဘၣ်မၤအီၣ်တၢ်နးနးကျၢၤကျၢၤ, တၢ်စူၤခါ တၢ်ကိၢ်ခါ တၢ်ဂိၢ်ခါန့ၣ် ကစၢ်ဘၣ်ဖံး ကစၢ်ဘၣ်မၤဝဲဒၣ်ညါန့ၣ်, တၢ်မ့ၢ်ဖဲဒူပူၤသဝီပူၤဒီး ပှၤကူပှၤကညီဒီးလၢဖိသၣ်ခွါသ့ၣ်မတၤ ဖုကမဲသ့ၣ်မတၤ တနီၤနီၤပှၤကွၢ်က့ၤအီၤအိၣ်ယံၤ, တၢ်မ့ၢ်န့ၣ် ကစၢ်ဒီးတကနၣ်ဃုာ်ဝဲဒိၣ်ဒိၣ်အါအါဘၣ်, ဘၣ်မနုၤအဝၤန့ၣ်သံတယံာ်တမီၢ်လၢၤဘၣ်က့ၤ, တၢ်အဝဲသ့ၣ်နီၣ်ဘၣ်ဝၤက့ၤ လၢကအဲၣ်ဝၤလၢသီဒီး အဝၤတနၢ်ဒုးတအိၣ်အါအါဒံးက့ၤဘၣ်, မ့မ့ၢ်ဒ်သိးလၢခါဆူညါဒုးတဲတဘၣ်ဘၣ်. တဘျီန့ၣ် မုၣ်ကမဲဖိတဂၤန့ၣ် တၢ်တဲဝဲဒၣ် ဖံးအီၣ်ကဒီးတၢ်မၤကဒီးတၢ် တၢ်တဲဝဲဒၣ်တနံၤဘၣ်တနံၤ တသီဘၣ်တသီနၤ, မၤဝဲဒၣ်န့ၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် တုၤလီၤလၢတၢ်စူၤလီၤသီနၤဧၢ, တုၤလီၤလၢတၢ်စူၤလီၤသီန့ၣ် တၢ်တဲဝဲတၢ်တဟါန့ၣ် အဝဲဟဲက့ၤလၢဃုာ်လၢသံၣ်န့ၣ် လၢအကုပူၤန့ၣ် တၢ်တဲဝဲဒၣ် အိၣ်ဒီးအကိးကံသၣ်ဒ်တစှၤဖျၢၣ်ယံၤဘၣ်, လၢအမံန့ၣ်အိၣ်ဝဲတဖျၢၣ်ခံဖျၢၣ်ယံၤ, ဟဲက့ၤတုၤန့ၣ် တၢ်တဲဝဲဖီအီၣ်တ့ၤအီၣ်တၢ်န့ၣ် အီၣ်မ့ၤအီထံဝံၤန့ၣ် မ့ၢ်တဲလၢဖုန့ၣ် တယံာ်တမီၢ်န့ၣ် မုၢ်ဟါတၢၤနၤ, မုၢ်ဟါတၢၤန့ၣ် ကဘၣ်ဖဲ 7 နၣ်ရံၣ်ဘျဲၣ်ဘျဲၣ် 8 နၣ်ရံၣ်န့ၣ် ကစၢ်ဒုးမံတန့ၢ်ဒံးဘၣ်နၤဧၢ, တဘျီန့ၣ် အဝဲနီၣ်ဘၣ်လၢအကိးကံသၣ်မံဘ့ၣ်န့ၣ် တဖျၢၣ်ခံဖျၢၣ် ပှၤကကိးလီၤအီထံယဲနၤ တဘျီန့ၣ်ဂဲၤထၢၣ်ဝဲဒၣ်န့ၣ်, ဂဲၤထၢၣ်ဖဲန့ၣ် တၢ်တဲခဲန့ၣ် တၢ်တဟါန့ၣ် မူခိၣ်စူၤလီၤပြဲၤ ပြဲၤပြဲၤ မူခိၣ်စူၤဒုး မူခိၣ်စူၤတဒိၣ်ဘၣ်, မူခိၣ်ဖုၣ်လီၤပြဲၤပြဲၤပြဲၤ တၢ်ဒုးတၢ်တဲဒၣ်တၢ်တနံၤန့ၣ် မူခိၣ်ဖုၣ်လီၤပြဲၤပြဲၤဒီဒီတနံၤလီၤနၤ, တၢ်အုးဒီဒီတနံၤလီၤ. တၢ်ပိာ်မုၣ်န့ၣ် တၢ်တဲဂဲၤထၢၣ်လၢထံတလီၢ်ခံန့ၣ် လၢဟံၣ်လီၢ်ခံန့ၣ် ပှၤသွဲၣ်လီၤဝဲကိးကံသၣ်ဘီကပၤထံးန့ၣ် တၢ်တဲဒၣ် အိၣ်ဒီးအိၣ်ဆီဒၢဖျၢၣ်ဖျၢၣ် ကဲပံလ့ ပံလ့ ပံလ့ ကစၢ်ဒုးအိၣ်တဂၤ အဝဲသွဲၣ်လီၤကိးကံသၣ်ဖဲန့ၣ်တဖျၢၣ်ဖိန့ၣ် လၢအဟံၣ်ခိၣ်ဟံၣ်ဃၢၤန့ၣ် တၢ်သီၣ်ထီၣ်ပြဲး ပြး အဝဲကနၣ်ထံဝဲဃဲးဃဲး မ့ၢ်မတၤဒုးဟဲသီၣ်တခါလဲၣ်နၤ, ကနၣ်ထံဝဲဃဲးဃဲးလီၤဃာ်ဒ်သိးပှၤဟးခီၣ်လီၢ်သီၣ်နၤဧၢ, ကစၢ်ဆိကမိၣ်ဝဲဒၣ်ဒီး လၢမုၢ်နၤလၢတၢ်ခံးန့ၣ် မ့ၢ်မတၤတဂၤဟးက့ၤန့ၣ်တဂၤလဲၣ်နၤဧၢ, တဘျီန့ၣ် ဖါဖျၢၣ်န့ၣ်ဂဲၤဆၢထၢၣ်ဝဲန့ၣ် ကၠီဝဲဒီးအိၣ်ဆီဒၢဖျၢၣ်န့ၣ် အတၢ်ကဲပံလ့ ပံလ့ ပံလ့နၤဧၢ, ဟဲက့ၤထီၣ်တုၤဝဲတိၤခိၣ်န့ၣ် ကနၣ်ထံတၢ်ဃဲး, တၢ်သီၣ်ဝဲဟံၣ်ခိၣ်ဃၢၤန့ၣ် ကစၢ်ကနၣ်န့ၢ်လၢၤဘၣ် ပဲာ်ဂဲၤကြၢးလံနၤဧၢ, ပှၤဝဲတ့ၢ်ဝဲမၤဝဲမုၢ်မုၢ်နီၢ်နီၢ်, တဖျၢၣ်ဖိန့ၣ်ဃၣ်လီၢ်ခံန့ၣ်ကဟဲက့ၤ, ပှၤလၢဟံၣ်မၠါန့ၣ် ခဲန့ၣ်ဘၣ်ဒီးလီၤဖျးတၢ်ဖဲန့ၣ်သီၣ်ကြီန့ၣ် မူခိၣ်စူၤန့ၣ်ဒိၣ်ထီၣ်တစဲးနၤ, မူခိၣ်စူၤဒိၣ်တစဲးန့ၣ် ပှၤဒူဖိသီဖိတနီၤနီၤဒ်မံ လၢတနီၤတမံဘၣ်ဒီး တဲတၢ်ဒီးဟံၣ်ဖိဃီဖိဒီးအိၣ်ဖျိးဒံး ပူၤဒၢပူၤဒၢဒံး, ဖဲန့ၣ်ဖျၢၣ်ဖိဟံၣ်မၠါန့ၣ် တၢ်သီၣ်ညါကြီ, လၢတၢ်သီၣ်ညါကြီန့ၣ် ကလံၤဟဲညါဝူန့ၣ် ပှၤတၢ်ပိာ်မုၣ်န့ၣ် အဝဲဖုးမၤဆဲးဖိဒီးဖုးဒ်န့ၣ် ပှၤ အိၣ်ဆီဒၢလီၤတဲာ်ပူၤ လီၤတဲာ်ပူၤန့ၣ် တၢ်တဲဝဲတၢ်လီၤပ့ၤညါဆွံနၤဧၢ, အတၢ်ဟံၣ်ဒုးတအူအီၣ်မနုၤတအူအီၣ်ယံၤဘၣ်တဲဝဲဒၣ်, လၢအတၢ်လီၤတဲာ်တၢ်လီၤပ့ၤညါဆွံ ယၤဖိနၤ ပာ်ပျဲၢ်ဖၢမၤစၢၤဖိနၤဧၢ, အံၤဒီးဖဲဟံၣ်မဲာ်ညါဖဲဃီတ့ၢ်ခိၣ်ပှၤဟဲထီၣ်ဘ့ၣ်န့ၣ် သူသူသူတဂၤနၤဧၢ, ကွၢ်လၢအမိၢ်ပှၢ်ဒ် နီၢ်ဖးဒိၣ်ဖးထီဒ်သိးပှၤကညီမုၢ်ဆ့ၣ်မုၢ်ဂီၤတဂၤယလီၤနၤ, ဘၣ်ဆၣ်သနာ်က့န့ၣ် အတၢ်တယၢ်တၢ်က့န့ၣ်မ့ၢ်အတၢ်အိၣ်ဒီးအဒံးနၤ တၢ်တဲဝဲဒၣ်, ဝဲန့ၣ်မုၣ်ကမဲန့ၣ် ပျံၤတၢ်ဖးညါ ပှၤတကၠိဖိန့ၣ် တၢ်ဟဲတဖိလံနၤ, တၢ်ဟဲတဖိတၢ်သီဝဲပူၤန့ၣ် ကျိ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  ကျိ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 နၤဧၢ, ပှၤကိးပသူလံနၤ ကိးပသူဒီးဟီၣ်ဒီးယၢၤန့ၣ် ပှၤဖဲန့ၣ်တၢ်တဲတဘိတယံၤန့ၣ် အိၣ်ဒီးမုၢ်ဂၤဖဲန့ၣ် တဒၢးခံဒၢးယဲနၤဧၢ, နၢ်ဟူဝဲတၢ်ကလုၢ်သီၣ်လၢဖိဒိၣ်မုၣ်တဂၤဟံၣ်နၤဧၢ, ပာ်ပူၤပှၢ် ပာ်ပူၤပှၢ်, နကနၣ်ဒ်တဲဝဲဒၣ် ဖိဒိၣ်မုၣ်န့ၣ် ကိးပသူသီၣ်တထၢသီၣ်တထၢဘၣ်မလီၤဟါ, မ့ၢ်တမျးဟဲတမျးဟါ, ဝဲကတၢၢ်လံနၤ တဲဝဲ ပှၤတဘျီန့ၣ် ပှၤဒူဖိသဝီဖိကတၢၢ်လံ ပှၤကၠီထီၣ်တစိခံ ပှၤကၠီထီၣ်အိၣ်ဆီဒၢမ့ၢ်နီၣ်လဲၤနီၣ်တီသ့ၣ်ညါဘၣ်, ပှၤပာ်ဖှိၣ်သးအိၣ်ညါဂၤ 10 ဘျဲၣ်နၤ ပှၤလဲၤက့ညါတူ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 န့ၣ် လဲၤက့တၢၢ်ထီၣ်ဘံဟံၣ်ခီၣ်ထံးန့ၣ်ဝ့ၢ်, ပှၤထံၣ်ဒၣ်မုၣ်ကမဲတဂၤန့ၣ် အကြဲးဟံၣ်မဲာ်ညါလၢလီၤပှီၤနၤဧၢ, ဖံအဖိန့ၣ်ကဲ ပှၤတဲလဲၤထီၣ်လံပူၤ လဲၤထီၣ်ဟံၣ်ပူၤ, လၢတၢ်ဝဲပှၤဒူဖိသဝီဖိကျါန့ၣ် အိၣ်ဒီးတၢ်ပိာ်ခွါကဒီးတဂၤယဲနၤ, တၢ်ပိာ်ခွါဒီးပှၤတကိးမံၤသၣ် ပကိးလၢတၢ်ပိာ်ခွါဝံၤလီၤစိ, တၢ်ပိာ်ခွါန့ၣ် တၢ်တဲဝဲဒၣ်ကပှၢ်န့ၢ်ဝဲဒၣ် မုၣ်ကမဲဖိအံၤ ဘၣ် 1 နံၣ် 2 နံၣ်အမးနီၤ, တဘျီန့ၣ် အဝဲသ့ၣ်လဲၤထီၣ်ဝဲန့ၣ် လဲၤထီၣ်ဘ့ၣ်ပူၤန့ၣ် ထံၣ်မုၣ်ကမဲတဂၤန့ၣ် အတၢ်ဃီၣ်ညါခိၣ်သၣ်ဃံပရုမနၤပရု အကိာ်ဘိန့ၣ် တၢ်တဲဝဲပိၢ်စၢ်န့ၣ် ဒ်သိးပှၤဘံးက့ပျၢ်တၢ်န့ၣ် ဒ်သိးစုလီၢ်ထီၣ်လုာ်ထီၣ်လါနၤ, စုဘျုးခီၣ်ဘျုးန့ၣ် အနံၣ်ညါက့ညါခီတၢ်မၤအခိၣ်အခံဒ်တဖျါဘၣ် ဆ့ကူဆ့ကၤဒီးညါပြံနါပြဲလီၤ. ပှၤလဲၤထီၣ်တုၤဒီးဖျီၣ်ဝဲတၢ်ဖိဒိၣ်မုၣ်, နဘၣ်မနုၤလီၤ. ကစၢ်ဃီညါ ဒ်ဝဲဒၣ်ပျံၤတၢ်န့ၣ် စုတနီၤခီၣ်တနီၤနၤ ပှၤ တဘျီဒီးပှၤဒူဖိသဝီဖိန့ၣ် ဟဲညါဒီဒူၣ်ဒီထၢနၤ, ဟဲတုၤလီၤဒီးပှၤတဲအီၤဖိဒိၣ်မုၣ်, နဘၣ်မနုၤလီၤတၢ်တဲအီၤ, မုၢ်ဂၤတဲ, တံၤတဲနဘၣ်မနုၤလီၤ. တၢ်ပိာ်ခွါလၢအကျါန့ၣ် တၢ်တဲအိၣ်ဒီးဒ့မုၣ်, နဘၣ်မနုၤလီၤတၢ်တဲအီၤကၠီတဲဟါ, ကိးပသူပတီၤဖျီနၤ နလိၤဒီးဘၣ်ဒိဘၣ်ထံးဒီတဂၤဒီးဘၣ်မနုၤလဲၣ်, နတၢ်ဒုးကဲထီၣ်သးလၢနၤလီၤတၢ်န့ၣ်ဟါ. တဲဝဲတယာ်တဘၣ်ဘၣ်, ပှၤဝံပှၤနါတၢ်ဝံတၢ်နါသၢ တၢ်ယိတၢ်ပျဲတဲတဘၣ်ဘၣ်တဲဝဲ. ဟါ, မ့ၢ်ဝဲလဲၣ်တၢ်တဲအီၤဖိဒိၣ်မုၣ်, ဒီးဒူသဝီဒီးတၢ်ယိတၢ်ပျဲတအိၣ်နီတဘျီဘျီဒီး မ့ၢ်တၢ်အံၤဘၣ်တမျးဟဲထီၣ်တမျးနၤဟါ, တမျးဒုးတဟဲထီၣ်တမျးဘၣ် တဲဝဲဒၣ်, အအံၤဒုး, ပှၤ ကဘၣ်မ့ၢ်ဒၣ်ပှၤဝံပှၤနါလီၤ. ဒီးနဆိကမိၣ်ဘၣ်မနုၤနဘၣ်ဆိကမိၣ်လၢအဝဲကဲဝဲဒၣ်ပှၤဝံပှၤနါလဲၣ် တၢ်တဲအီၤဖိဒိၣ်မုၣ်, တဲဝဲသးထံၣ်ဝဲတၢ်အိၣ်ဒီးအဒ့ တဲဝဲတၢ်တဂၤန့ၣ်ဒုး, ပှၤကညီမုၢ်ပှၤကညီမုၢ်ဆ့ၣ်မုၢ်အီၤတမျးနာ်က့သ့ၣ်ဒုးအဒ့ကအိၣ်ဝဲလဲၣ်, တၢ်တဒုန့ၣ် တၢ်အိၣ်ဒီးအဒ့ တဲဝဲဒၣ် ဟဲထီၣ်ညါသူယုၢ်ဒီး မ့ၢ်အိၣ်တကဲဖးဆါတကဲယဲန့ၣ် ဖျါဝဲသူယုၢ်န့ၣ် တဲဝဲဒၣ်, တၢ်ဟဲတဖိပသ့ထုးဒီးသးန့ၣ် တဲဒ်တဲတလၢာ်ဘၣ် ကစၢ်ပျံၤတၢ်န့ၣ် ပှၤဖံးအမုၣ်န့ၣ် တဝီသးပှၢ်ထံလံ, ဝဲ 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 ဒူဖိတဝီဖိသ့ၣ် ဒီးသုဘၣ်မနုၤလီၤဟါ, ဖီၣ်လီၤသီပလၢလၢပလါန့ၣ်ဟါ, ဝဲတဲအီၤတဝီသးပှၢ်ဟဲတုၤလံအီၤ, ကဲဟဲမ့ၢ်တုၤန့ၣ် ဟဲထီၣ်ဟဲထီၣ်ဟဲထီၣ်လံ, ပှၤတဝီသးပှၢ်လဲၤထီၣ်လံဖီလီၤ တၢ်တဲအီၤဖိဒိၣ်မုၣ်ဘၣ်မနုၤလီၤ, ပှၤတဘျီဒီးဖိဒိၣ်မုၣ်န့ၣ် တပိာ်တၢ်တတဲတၢ်လၢၤဘၣ်, ပျံၤတၢ်ဒ်သိးယီၢ်ကါယဲနၤ တဘျီဒီးပှၤဒူဖိသဝီဖိန့ၣ် တဲတကိးတၢ်ဖဲန့ၣ် နံၤနူၤ နံၤနူၤ နံၤနူၤနီၤ, ကဲ, တဝီသးပှၢ်ကနၣ်ထံတၢ်တၢ်ဃဲးဃဲးအပှၤနၤ, တၢ်ဝဲဒုးဘၣ်ဒီးတမ့ၢ်လၢတမျးဘၣ်, ကနၣ်ဒ်သိးလၢဖိဒိၣ်မုၣ်တဂၤတဲဒုး, ကဘၣ်မ့ၢ်ဒၣ်ပှၤဝံပှၤနါ ပှၤအိၣ်ဒီးပှၤယိၤပှၤပျဲၤဘၣ်ဒီး, ကဲတမံၤတမံၤန့ၣ်, ပစံၣ်လီၤတဲသကိးတၢ်ဖဲဟံၣ်ခီၣ်ထံးဘျးဝဲတဝဲဒၣ်, တဘျီန့ၣ် ပှၤဒူဖိသဝီဖိန့ၣ် ဟဲက့ၤစံၣ်လီၤဖဲဟံၣ်ခီၣ်ထံးန့ၣ် မုၢ်လံၤမုၢ်ပှၢ်ဒုးအိၣ်တီၢ်လၢတၢ်ပိာ်မုၣ်တဂၤန့ၣ် တဂၤခံဂၤညါယဲ ဟဲက့ၤစံၣ်လီၤတုၤဖဲခီၣ်ထံးလီၤဒီး ပိာ်ခွါလၢဘၣ်ဒုဘၣ်ဒဲတဘျုးညါယဲ တၢ်အိၣ်ကဒီး 10 ဘျဲၣ်ဘျဲၣ်ညါယဲဒီး, ဒီးပတဲအီၤဒီးတဝီသးပှၢ်ဒီး လၢမူခိၣ်လၢမူခိၣ်ဖုၣ်လီၤဖြဲးဖြဲး မၤလၢဟ့ၣ်ဖးလၢ်လၢဟံၣ်မဲာ်ညါဖဲလဲၣ်ဟံၣ်ခီၣ်ထံး, မၤလၢဟံၣ်ပူၤလီၤ. တဲဝဲဒၣ်တၢ်ကဲဒုးတဲလၢပပိာ်မုၣ်ပိာ်မၢၤ မုၢ်လံၤမုၢ်ပှၢ်နၢ်ကုပူၤတသ့ဒိၣ်ဒိၣ်ဘၣ်, တၢ်ဝဲတၢ်လီၤပျံၤလီၤဖုး, ဘၣ်မနုၤဃိလဲၣ် ကနၣ်ဒ်သိးဖိဒိၣ်မုၣ်တဂၤန့ၣ် တဲအပိၢ်စၢ်ဒီး ကဘၣ်မ့ၢ်ဒၣ်ပှၤဝံပှၤနါလီၤ, အိၣ်ဒီးဒ့ဒီးပှၤယိၤပှၤပျဲၤတကၠိၣ်ကၠိၣ်လီၤ. ဃိန့ၣ်ပှၤဒူဖိသဝီဖိကနၣ်အီၤဃဲးဃဲးလၢကျါန့ၣ် ပာ်ဒီးဖါတံၢ်မိၤဆိတဂၤဒီးယဲနၤဧၢ, ဒီးဖါတံၢ်မိၤဆိတဲဒီးမ့ၢ်ဘၣ်တၢ်တဲအီၤဒိၣ်ဖုတဝီသးပှၢ်, ဒီးပဒူပသဝီအံၤဒီး တၢ်ဝံတၢ်နါတၢ်ယိၤတၢ်ပျဲၤတအိၣ်နီတဘျီဘျီ, သးဝဲဒၣ်ငဲသးတမ့ၢ်လၢမိၤဆိဒီးတၢ်အူတၢ်ပီဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢခးကျိခးဝၣ်ဒီး ဟးအီၣ်ပှၢ်ဒီး ပှၢ်ဖးဒိၣ်သ့ၣ်မနုၤ ဟးအီၣ်ပှၢ်ဒီးတလံၤညါယဲနၤ, ဒီးနကိးဒီးတၢ်ဝံတၢ်နါတၢ်ယိၤတၢ်ပျဲၤသ့ၣ်ဒီးတတိၤဘၣ်နီတဘျီဘျီယဲဘၣ်နၤ တၢ်ဘၣ်ကမ့ၢ်ဒီးယဲနၤ ဟဲလီၤတုၤလၢဒူပူၤလၢသဝီပူၤညါ အပှၤနၤ ဒိၣ်ဖု, နဲန့ၣ်တကျၢၤဘၣ်တဲဝဲဒၣ်, တၢ်လၢတၢ်ယိၤတၢ်ပျဲၤတၢ်ဝံတၢ်နါန့ၣ် တမ့ၢ်ခဲနဲလၢအအိၣ်လၢ ခဲပူၤလၢပှၢ်ပူၤလၢန့ၣ်ဘၣ်. တၢ်လၢတၢ်ယိၤတၢ်ပျဲၤန့ၣ် အိၣ်ကလုာ်ကလုာ်ဟဲကဲထီၣ်သးလၢပှၤကညီသ့ၣ်သ့လီၤ တၢ်တဲအီၤ. တၢ်ပိာ်ခွါကနၣ်ထံဒီး ဖဲလဲၣ်တၢ်တဲအီၤ ဖါတံၢ်တဝီသးပှၢ် နစ့ပၠးဘၣ်နၢ်ပၢၢ်ပၢၢ်လဲၣ်နၤ. တဲဝဲဒၣ်တၢ်လၢပှၤဝံပှၤနါတၢ်ယိၤတၢ်ပျဲၤန့ၣ် တနီၤနီၤန့ၣ် ကဲဒၣ်ပှၤကညီဒ်သိးမုၢ်ဆ့ၣ်မုၢ်ဂီၤအံၤလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်န့ၣ် မ့ၢ်ဂဲၤဝဲဒၣ်တၢ်အူတၢ်ပီယံာ်ထီၣ်ယံာ်ထီၣ်န့ၣ် တနီၤနီၤန့ၣ် ထဲသူၣ်ထဲသးတန့ၢ်ဘၣ် ဒ်သိးအတၢ်ဒုၣ်တၢ်ထုဒ်သိးသရၣ်သမါမၢလီၤတ့ၢ်ပာ်ဝဲဒၣ်အသိးန့ၣ် မၤလၢပှဲၤဝဲတန့ၢ်ဘၣ်အဃိန့ၣ် တၢ်အၢတၢ်သီသ့ၣ်တဖၣ်န့ၣ် တၢ်ဟဲက့ၤလီၤဒၢးက့ၤအီၤ ဟဲက့ၤလီၤဒၢးအဃိန့ၣ် အဝဲဝံအဝဲနါထီၣ်တၢ်တဲအီၤ မုၢ်ကွၢ်တံၤလၢတၢ်ကတီၢ်ထဲဧါ, မ့ၢ်တဝီသးပှၢ်, အ့ဒီးတၢ်ဖိလဲၣ်ဝဲတၢ်တသီခံသီအံၤယထီန့ၣ် လီၤမၢ်တဘ့ၣ်ခံဘ့ၣ်, လၢအိၣ်တနံၤန့ၣ် ယထံၣ်လၢအဝဲဒၣ်ဆီကရၢၢ်ကပၤထံးန့ၣ် အိၣ်ဒီးယထီသံကၠိၣ်ဖဲန့ၣ်တဘ့ၣ်မ့ၢ် ဘၣ်သ့ၣ်သ့ၣ် ပြံကျါပြံကျါ, မ့ၢ်တၢ်တဂ့ၤတၢ်တဝါတၢ်ယိၤတၢ်ပျဲၤဟဲအီၣ်ပှဲၤသးထိၣ်သးဆီဧါ. တဝီသးပှၢ်တၢ်တဲလီၤတံၢ်လံမ့မ့ၢ်ဒ်န့ၣ်ဒုး, မ့ၢ်ဘၣ်ဃးလၢထိၣ်ဖိဆီဖိန့ၣ် နတၢ်သ့န့ၣ် အပှ့ၤအိၣ်ဝဲဒၣ်တၢ်တဲအီၤ, အပှ့ၤတအိၣ်ဘၣ်အိၣ်မိၢ်ပှၢ်လီၤတၢ်တဲအီၤ, မ့မ့ၢ်ဒ်န့ၣ်ဒုးလီၤတံၢ်လံ. ဒီးပှၤသဝီဖိလၢအဂုၤအဂၤသီထီၣ်ဖိလၢပၢ်လၢနံၣ်နူနံၣ်နူဒီး တဝီသးပှၢ်ဒီးမ့ၢ်န့ၣ် ကၠီၤသူကၠီၤဝါမတၤဂၤလံမတၤဂၤလီၤနဒၣ် ပတယာ်ဘၣ်ဝဲလၢနကဲပှၤဝံပှၤနါ တဝီသးပှၢ်တၢ်တဲအိၣ်ခိးခိး သုဆိကမိၣ်ဝဲဒၣ် ဖဲဒူပူၤသဝီပူၤ ပှၤကညီလၢအဂဲၤတၢ်အူတၢ်ပီမ့ၢ်အိၣ်တဂၤယၤနၤ တၢ်ဟဲ, မ့ၢ်အိၣ်ဒံးဘၣ်စိၤစွဲဆိဘၣ်က့ၤတၢ်တဂၤန့ၣ်လီၤတၢ်တဲအီၤ, တဘျီန့ၣ်နၤဆိကမိၣ်ဃဲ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 န့ၣ်, ဝဲနၤ တဝီသးပှၢ်တဲသုဆိကမိၣ်တဘၣ်ယၤ ဘၣ်ဘၣ်တဝဲ, တဝီသးပှၢ်ကနၣ်ထံတဖၠၣ်ဖိအီၤ, အိၣ်ဒီးဖုတဂၤဒံးမ့ၢ်တၢ်တဲအီၤ, ဖုကၢ်ဖုကၢ်တဂၤန့ၣ် ဖုကၢ်ဒီးဘၣ်လီၤ, ဖုကၢ်န့ၣ်သုတပာ်သူၣ်ပာ်သးတၢ်တဲအီၤ, အီၤန့ၣ် အဝဲဆဲးကံၣ်ဃ့အလိၤဒီဒီတဂၤကံၣ်ဃ့ပြးနၤဧၢ, အီၤန့ၣ်ဒီးလၢညါန့ၣ်, ယသ့ၣ်ညါယဲ အဝဲန့ၣ်ဂဲၤတၢ်အူတၢ်ပီယဘံၣ်ဘၣ်ဘၣ်တဘၣ်ဘၣ်မ့ၢ်တၢ်ယိၤတၢ်ပျဲၤလီၤဒၢးကၠိကၠိဟါ, မုၢ်ပှၢ်ကံဒီးကနၣ်ဃီဝဲဒီး ဝဲအိၣ်လၢတဝီခံလီၤန့ၣ်တဂၤလီၤ, တဘျီတခီၣ်န့ၣ်ဒီး, လၢမုၢ်နၤတၢ်ခံးဒ်သိးတၢ်ဘှ့ၣ်တၢ်ဘှီၣ်န့ၣ်ဒီး ယနၢ်ဟူလၢအဝဲ ရိးတၢ်အူတၢ်ပီယံၤထူဖးသၣ်ကမဲာ်ယံၤမ့ၢ်အမၤတၢ်အူတၢ်လိၣ်တၢ်တကၠိကၠိသ့ၣ်ညါဘၣ်, ဒီးဒ်သိးနတဲအသိးန့ၣ် တဝီသးပှၢ်, မ့ၢ်ဘၣ်ဘၣ်တဘၣ်ဘၣ်, အဝဲကကဲထီၣ်ပှၤဝံပှၤနါဟါ, တၢ်သီခံသီအံၤဒီး တထံၣ်လၢဟဲလီၤလၢဒူပူၤသဝီပူၤဘၣ်, တဝီသးပှၢ်ကနၣ်ထံတၢ်ဃဲးဃဲး ကဲမ့ၢ်န့ၣ်ဒုးလီၤတံၢ်လံ ကဲဒူပူၤသဝီဖိသ့ၣ်, က့ၤဆိကမိၣ်လၢသုဟံၣ်သုဃီန့ၣ်, က့ၤဟံးန့ၢ်သုတၢ်စုတၢ်ကဝဲၤန့ၣ် ကျိဖိဝၣ်ဖိအဃဲးဖိကွၢ်ဖိအနီၣ်လဲၤနီၣ်တီၢ်အက့ၤန့ၣ်ဆိကမိၣ်, ဘျီဒုးပကဖျိးလၢဖုကၢ်တၢ်န့ၣ်ဟံၣ်လီၤတၢ်တဲအီၤ တဘျီန့ၣ် တဝီသးပှၢ်ဟဲက့ၤတုၤလီၤန့ၣ် ပှၤဒူဖိသဝီဖိက့ၤလၢတဂၤကစၢ်ဟံၣ် က့ၤလၢတဂၤကစၢ်ဃီန့ၣ်, ပှၤက့ၤလီၤမၢ်တဖျၢၣ်ဖိန့ၣ် ပၢၢ်လီၤလံ မုၢ်နံၤမုၢ်ပှၢ်န့ၣ် ပၢ်တစှၤဂၤက့ဘၣ်, ပှၤလွံၢ်ဂၤယဲၢ်ဂၤ မ့ၢ်လၢပိာ်ခွါဒုးအါစဲးဖိန့ၣ်, သူၣ်ဘီၣ်သးစၢ်ညၣ်ပှၢ်သ့ၣ်ညါဘၣ် အိၣ်ညါဂၤ 10 ဘျဲၣ်ဘျဲၣ် 20 ညါကလၢခဲက့န့ၣ်, ပာ်ဖှိၣ်န့ၣ် တဝီသးပှၢ်န့ၣ်လဲၤလၢတၢ်မညါန့ၣ် ဖဲန့ၣ်မူခိၣ်ဖုၣ်လီၤညါပြဲၤပြဲၤလဲၤကၠီၤညါဖဲန့ၣ် စိခံတဂၤတခံ တဂၤတခံန့ၣ် ဝဲဘၣ်ဆၣ်သနာ်က့န့ၣ် တၢ်တွဲခံဖဲန့ၣ် ဆၢကတီၢ်နာ်က့သ့ၣ်ဒ်သိးလၢဆ့ကၤကညီလၢပှၤထါဝဲဒၣ်န့ၣ် တနီၤနီၤလၢထါလၢ ဆ့ကၤလၢစုဒုၣ်ထီသ့ၣ်အိၣ်လီၤမးတၢ်န့ၣ်, ပှၤဘၣ်ဆၣ်သနာ်က့န့ၣ် လၢတၢ်ဘှ့ၣ်တၢ်ဘှီၣ်န့ၣ် တကံၤဖိသီၣ်မနၤဖိသီၣ်ဒီးဒ့ၣ်ကိးညါပြးပြးလၢဃုာ်ပူၤလၢစ့ပူၤန့ၣ် လၢခ့ပူၤလၢပှၢ်ပူၤဒီးမ့ၢ် ပကတဲမးမူခိၣ်စုလီၤပြဲၤပြဲၤ ပှၤဂုၤပှၤဂၤဒ်တပာ်သူၣ်ပာ်သးနီတဂၤနၤ ပှၤတပာ်သူၣ်ပာ်သးဘၣ် ပှၤတဆိကမိၣ်ထံကရီထံယံၤဘၣ် တၢ်မၤလၢတဝီသးပှၢ်န့ၣ် ဒ်သိးအစုဒ့ကိးစုဒုၣ်ဖဲန့ၣ်တကပၤန့ၣ် ဒ်သိးဒီးတၢ်ပူၤလီၢ်ပူၤတ့ၢ်အိၣ်နၤ တၢ်န့ၣ်အဝဲကးဘၢဝဲဒၣ်ဃဲတဘျီန့ၣ် လဲၤဘၣ်သးလၢမူခိၣ်ကစိၤဘၣ်တီၢ်အတၢ်ပူၤလီၢ်ပူၤတ့ၢ်ယၤန့ၣ် ဘၣ်ဒၣ်တဲဖိစါန့ၣ် အဝဲလဲၤလဲၤဘိကတုၤလၢဖုကၢ်တၢ်ဟံၣ်န့ၣ် ကွၢ်ကၠိဖုကၢ်တၢ်န့ၣ် အိၣ်တဂၤယလီၤဒ်ဖိဖိလံၤတအိၣ်ဘၣ်တဲဖိစါန့ၣ် အမ့ၢ်န့ၣ်ကဲၤပံၣ်လံ ပံၣ်လံ ပံၣ်လံလၢဟံၣ်ပူၤဃီပူၤန့ၣ် တဝီသးပှၢ်ကကဲ ဖိသ့ၣ်လံၤသ့ၣ် ဒူဖိသဝီဖိသ့ၣ် သုကွၢ်ထီၣ်လၢဖုကၢ်ဟံၣ်တဘျးဘၣ်ဘၣ်ဒီး ကစၢ်တမံတဘၣ် မ့ၢ်ဟဲက့ၤစံၣ်ကိၢ်ကိၢ်လၢၤလၢၤတ့တဘၣ်ဘၣ်နၤ ကဲကဲကဲတဲဝဲဒၣ် လဲၤထီၣ်သီကၢ်ဝဲဒၣ် ထီၣ်တမၤလီၤပှီၢ်တီၤဒဲဝံၤလီၤတၢ်တဲ ပှၤဝဲဒ်လၢဘၣ်မ့ၢ်ဒၣ်ပှၤဝံပှၤနါလီၤ တမ့ၢ်လၢပှၤကူပှၤညါသုဆိကမိၣ်ဆိကမးယလဲၣ်တၢ်တဲ ဝဲတဲတဝီသးပှၢ်မ့ၢ်တဲတၢ်န့ၣ် ပနၤတဝီသးပှၢ်လီၤတၢ်တဲ ပှၤယၤဖိန့ၣ် ပှၤလဲၤထီၣ်လံ လဲၤညါဖျိဖုန့ၣ် ဝ့ၢ်တၢ်သီညါ ပလၢပလၢတၢ်ဒိပာ်နၤသီညါ ကြီတနီၤနီၤ ကျီပၠးဟံၣ်ထူၣ်ပာ်နၤဖးဖး တမ့ၢ်လၢကျီတီၤဘၣ် ကျီဒီးသူၣ်အံၤန့ၣ်သးအံၤန့ၣ်န့ၣ် ကၠီဖိန့ၣ်လဲၤထီၣ်လံပူၤန့ၣ် ကၠီဖိန့ၣ်ထူညါကန့ၣ် ကြီ ဝါ ဖုပှၢ်ကံလၢလဲၤထီၣ်ဆိဆိကတၢၢ်ခံန့ၣ် လၢလဲၤယီၢ်ဝဲကြဲးဝံၤလီၤဒ်န့ၣ် ထံၣ်လၢဟံၣ်ပူၤန့ၣ် တၢ်ဖုကၢ်န့ၣ် အတၢ်ဆ့ၣ်နီၤတိၢ်တၢ်ဂ့ၤတၢ်မ့ၢ် နၤလဲၣ်မၤလီၤသ့ၣ်ညါဘၣ် ဖုကၢ်န့ၣ်တၢ်တွဲအိၣ်တဂၤက့လီၤနၤ ဖုကၢ်န့ၣ်တၢ်တွဲဒၣ်အဝဲတိၢ်ဒၣ်မၤကမူၣ်ဆိဘၣ်စၢၤဘၣ်ဃးလၢကသံၣ်ကသီကသံၣ်ဘ့ဒီမနၤဘ့ဒီအံၤ တလၢန့ၣ်မုၢ်နၤတၢ်ခံးဒီးမူခိၣ်ဖုၣ်လီၤပြဲၤပြဲၤပြဲၤလၢတၢ်ဘှ့ၣ်တၢ်ဘှီၣ်ဒီးပှၤဟဲထီၣ်ပလၢပလၢ်ဒီးပှၤမၤလီၤပှီၢ်ကဒီးတီၤဒဲန့ၣ် ဖုကၢ်ကွၢ်ထီၣ်တဖၣ်လဲၣ် ဖိသ့ၣ်လံၤသ့ၣ်ဧၢ ဖီလီၤနၤအံၤ သုဟဲလၢမုၢ်နၤတၢ်ခံးန့ၣ်ဟါ တဘၣ်မတၤလီၤ အဃိန့ၣ် တဝီသးပှၢ်ဟဲထီၣ်လံနီၤ ကဟဲတၢ်တဲအီၤဖုကၢ် နဘၣ်လိၣ်ဆဲးယီၤစီၤလီၤနသးတဂ့ၤနီၤ တၢ်တဲအီၤ တမံၤတမံၤဂ့ၤန့ၣ် နၤန့ၣ်နကဲထီၣ်ပှၤဝံပှၤနါ ဒီးဖုဆၢဒီးသးကဲဒီးပှၤဝံဒီးပှၤနါဒီးကဲလဲၣ်. ဟ့ၣ်တဝီသးပှၢ်တၢ်တဲအီၤ နတဘၣ်လီၢ်ယီၤစီၤနၤတဂ့ၤနဟါ. ဖုဂ့ၤဒီးဖိဒိၣ်မုၣ်မုၣ်ကမဲတဂၤန့ၣ် နလဲၤမၤတရီတပါအီၤမ့ၢ်ဧါ မ့တမ့ၢ်ဧါ နကလဲၤအီၣ်တုၢ်အီၣ်ကလီၤဃီဧါ. တၢ်တီၤညါဒီးပှၤထိၣ်သံပှၤဆီသံန့ၣ် ကဘၣ်မ့ၢ်တၢ်နၤလီၤ နဂဲၤတၢ်အူတၢ်ပီဒုး. ဟ့ၣ် တဲဝဲဒၣ်မ့ၢ်ဘၣ် တၢ်တဲအီၤတဝီသးပှၢ်ဧၢ ဖိသ့ၣ်လံၤသ့ၣ်ဧၢ သုဆိကမိၣ်မးဖုလၢအနၢ်, ဖုဒီးအိၣ်လၢဟံၣ်လၢဃီဒီး တလဲၤမၤတၢ်သု လဲၤမၤကမူၤမၤကမၣ်တၢ်နီတမံၤ. ဖုဒီးသူၣ်က့သးပှၢ်ဒီး တအိၣ်လီၤကသံၣ်ကသီဒီး ယီၢ်တၢ်တီၤညါဒီး ယီၢ်ဒ့ဆါမနၤဆါဃ့ထီၣ်ဟးလီၤတအါတိၢ်တအါယၤဘၣ်. ဒီးခံမံၤတမံၤဒီး ဖုဒီးဂဲၤဒီးတၢ်အူတၢ်ပီယလဲၣ်ဒီး ဖုဒီးဘၣ်မၤတၢ်ကိးမုၢ်ဟါ မၤလၢဖယါတယါလီၤမၢ်. ဖုဒီးလဲၤမၤဒီးတၢ်အူတၢ်ပီယလဲၣ်. ဟ့ၣ် တဝီသးပှၢ်တၢ်တဲအီၤ ကဲ ဖိဒိၣ်သ့ၣ် ဒိၣ်ဖု, တမံၤမံၤန့ၣ် တဲတဲကတဝံၤလီၤတွံၢ်လီၤတဲဒၣ် တၢ်လၢပှၤဝံပှၤနါသ့ၣ်န့ၣ် ဆဲးလီၤသးကညီၤသးသရၣ်မး တွံၢ်လီၤတၢ်တဲအီၤ. အိၣ်ဖုန့ၣ် ပှၤတဝီသးပှၢ်ဟဲကျါလံ လၢက့ၤလီၤန့ၣ် တၢ်တွဲတၢ်ပီၤခွါခံဂၤန့ၣ် ဖုဝါကံယဲန့ၣ် အဝဲကၠီထီၣ်ဝဲဒၣ်ဖုဆၣ်န့ၣ် ဟ့ၣ် ဖုဆၣ်တဲအီၤ နသုကမၤသးယလဲၣ်. အိၣ်ဖုန့ၣ် တၢ်တွဲကၠီကၠီဟဲကတီၢ်တုၤဝဲတုၤဃီန့ၣ် ဖးပျဲၢ်လီၤလၢကီၢ်လီၤဒဲးနၤဘၣ် ဖုဆၣ်န့ၣ်တၢ်ဒီးအသူၣ်က့သးပှၢ်ယဲ ပှၤကၠီလီၤထံၣ်န့ၣ် ပပကသးဘူၣ်တထီၣ်ဘၣ်မဲာ်ထံလီၤနၤ ပှၢ်ဒီးဖဲန့ၣ်တကပ့ၤကျါမနၤကျါနၤဧၢ. တဘျီတဖုဆၣ်တၢ်တဲအီၤဖဲလဲၣ်ဒီး ကစၢ်ပှံၤတၢ်ဒီးကစၢ်ဆိမၤတၢ်ထုထုမၤတၢ်ယဲနၤဧၢ. တလီၤတိၢ်သံဖိသ့ၣ်ဧၢ ဒီးသုမၤမၤယၤတဘၢဘှဲမံၤလဲၤမၤကမူၤလဲၤမၤကမၣ်ဘၣ်ဒီးသုမတၤဒုလဲၣ်တၢ်တဲအီၤ. တဝီသးပှၢ်တၢ်တဲအီၤ နတဘၣ်လိၣ်တဲအါတဲတၢ်လဲၤအၢၣ်လီၤနတၢ်ကမၣ်နၤဝါ. နမ့ၢ်အၢၣ်လီၤနတၢ်ကမၣ်ဒီး ပတမၤဆူးမၤဆါနၤလၢၤဘၣ်. ကဲ, နၤမ့ၢ်ယၤပှၤဝံပှၤနါ, နၤမ့ၢ်ယၤလၢနဟးအီၣ်တူၢ်အီၣ်ကလၢၤပှၤထိၣ်ပှၤဆီ, နၤမ့ၢ်ယၤဖုမုၢ်န့ၣ် တယံာ်တမီၢ်န့ၣ် နလဲၤမၤအၢမၤသီတၢ်ဖိဒိၣ်မုၣ်တၢ်န့ၣ်. တဘျီန့ၣ် ပှၤကဝီၤထီၣ်ခိၣ်သီခဆူၣ်လၢဝဲခံဂၤန့ၣ် ဖီၣ်လီၤကစဲၤဝဲအစုဒ့န့ၣ် ဝါ, သုဆိကမိၣ်တၢ်ကမၣ်လံ, သးတမ့ၢ်လၢပှၤဝံပှၤနါဘၣ်, သးတၢ်ကမူၤသးတၢ်ကမၣ်တအိၣ်ဘၣ်ဒီး လဲၤတက့ၤသးတအၢၣ်လီၤဘၣ်. သုကစိာ်ဆှၢသးဖျဲး သုကဒုးထံၣ်သးလၢပှၤအၢပှၤသီနာ်က့ သုသးတအၢၣ်လီၤဘၣ်, သုကမၤသံသးနာ်က့ သးတအၢၣ်လီၤဘၣ်, တၢ်တမ့ၢ်သးတၢ်ကမၣ်ဒီးသးကလဲၤအၢၣ်လီၤကလဲၣ်. ပှၤလၢန့ၣ်ခံဂၤန့ၣ် စၢၤလီၤညါပြူၤနၤ, တဝီသးပှၢ်တၢ်တဲအီၤ ယၤမ့ၢ်နၢၤဒီးနၤ, ပှၤတၢ်အံၤတၢ်ခိၣ်အံၤန့ၣ် ပ့ၤတၢ်န့ၢ်မး, တၢ်ကမၣ်န့ၣ် တအၢၣ်လီၤတၢ်ကမၣ်ဘၣ်. ပှၤအံၤ ဖဲန့ၣ်မုၢ်လံမုၢ်ပှၢ်သ့ၣ်ညါဘၣ် တဝီသးပှၢ်မၢပှၤတီၢ်ဒီးပှၤတီၢ်န့ၣ် ပှၤထူတံၢ်ယီၢ်တံၢ်မနုၤ ဝ့ၢ်တၢ်တွဲခိၣ်တဲာ်နၢ်တဲာ်န့ၣ် မဲာ်တ့တၢနၢ်တ့တၢ ဝါ ဖုကၢ်န့ၣ် ဒီးကသးက့ၤတဖျၢၣ် ဒီးဖျၢၣ်ဖျၢၣ်ဒီးကစၢ်သးပှၢ်တီၢ်ကၠိချ့ယၤဝ့ၢ်ဒီးပှၤထူတံၢ်ယီၢ်တံၢ်န့ၣ် ဝါဒီးခံမံၤတမံၤန့ၣ် တၢ်လၢဖုကၢ်န့ၣ် တၢ်တဲဝဲဒၣ်မ့ၢ်အဝဲတၢ်အူတၢ်ပီ တၢ်ဂ့ၤတၢ်အူတၢ်ပီဧါသ့ၣ်ညါဘၣ် တၢ်မၢပှၤကညီလၢညါန့ၣ် အါတက့ၢ်လၢဒ်အီၤဆဲးခီက့ၤဒုၣ်မၤသးတပၣ်တပၣ်သ့ၣ်မတၤန့ၣ် အါတက့ၢ်လီၤမီၤထံဧါ လၢတနီၤနီၤဒီးဆဲးလၢလိၤဆဲးလၢယီၢ်မ့ၢ်ဘီသိးဧါ မ့ၢ်အ့ကွဲးအတၢ်တနီၤဆဲးဝဲအိၣ်လီၤမး. ဝါဖုကၢ်န့ၣ် တဝီသးပှၢ်ကွၢ်လီၤဃဲးဃဲးအပှၤ ပှၤဝဲကသံဘၣ်ဖိတၢ်နၤဧၢ, တမံၤတမံၤဒီး ပျၢ်လိာ်က့ၤသ့ဘၣ် ကဲကဲကဲ ဒူဖိတဝီဖိသ့ၣ် ဘၣ်လံဘၣ်လံဒွဲ မၤယါလဲၤလိာ်ယဘၣ်ဒီး ကသံဘၣ်ဖိဒီး ကသမံသမိးဒီး ကသံကွၢ်ဒီးလီၢ်ခံကတၢၢ်တပဲာ်ဒီး ဝါနၤတဘျီန့ၣ် တဝီသးပှၢ်န့ၣ် ကဝီၤထီၣ်ခိၣ်သီဃံန့ၣ် ထိပျၢ်လီၤညါမဲာ်သးန့ၣ်ထွံ တၢ်တဲအီၤကဲ ဖုကၢ် တပဲာ်ညါနကအၢၣ်လီၤနတၢ်ကမၣ် နတအၢၣ်လီၤဘၣ်. နမ့ၢ်တအၢၣ်လီၤဘၣ်ဒီး နမ့ၢ်အဲၣ်ဒိးလၢနဘ့ၣ်ဆါကုဆါမးတဘၢဘၢန့ၣ် ဘၣ်နီတမံၤဘၣ်. ပမၤဆူးမၤဆါနၤသ့လီၤ. တၢ်မ့ၢ်နမ့ၢ်အၢၣ်လီၤနတၢ်ကမၣ်ဒီး ပကဆိကမိၣ်ပဲာ်ထံကနၤလၢအဘီၣ်အညီတကွဲးတၢ်တဲအီၤ ဖုကၢ်န့ၣ် တဲဒၣ်က့ၤတၢ်ကဲကဲတကဲကဲ တၢ်တဲအီၤတၢ်ဒဲးဘးဖိသ့ၣ်ဧၢ, သုမၤအၢမၤသီယၤယဲန့ၣ် လၢခံကတၢၢ်မုၢ်ကအိၣ်ဝဲတနံၤ သုကတိၢ်ဘၣ်က့ၤဒီးတၢ်အၢတၢ်သီဒ်သိးယတူၢ်ဘၣ်အံၤန့ၣ်, ယတၢ်ကမၣ်အံၤတအိၣ်ဘၣ်, ယတဲန့ၢ်သုတီတီလိၤလိၤဒီး သုတနာ်ယၤဘၣ်. သုမၤဒုးမၤဒၢၣ်ယၤ မ့ၢ်ဘၣ်သးမၤသံကန့ၣ်မၤသံတခီ, သးသူၣ်က့သးပှၢ်လံ တမ့ၢ်လၢသးအိၣ်မူကယံာ်လၢၤဘၣ်. သးဘၣ်တူၢ်ဘၣ်တၢ်ခီၣ်ဘၣ်တၢ်ယၤဒ်သးတူၢ်တကဲဘၣ် တၢ်တဲအီၤ. တဲပှၤဒူဖိသဝီဖိဒီးတနီၤနီၤဝဲကွၢ်န့ၣ်ဝဲကၠီထံသးကယီယီယဲနၤ, ပှၤဘၣ်ဆၣ်သနာ်က့န့ၣ် တဝီသးပှၢ်တၢ်တဲကဲကဲကဲ ဖိသ့ၣ်လံၤသ့ၣ်, မ့မ့ၢ်လၢဖုပှၢ်က့တဂၤဒ်ဘီဒီး တအၢၣ်လီၤတၢ်ကမၣ်ဘၣ်နၤဧၢ, ပှၤဝဲလံတက့ၢ်လီၤနၤ ပှၤတပျံၤတၢ်တဖုးတၢ်ဘၣ်. ခိးကွၢ်ဒ်အမ့ၢ်ပှၤဝံပှၤနါသ့ၣ်တမံၤတၢ်သ့တၢ်ဘၣ်ကအိၣ်မနုၤလဲၣ်ဟါ. ကဲသုကၠီသုပျံၤက့မ့ၢ်အါမုၢ်န့ၣ်, အၢ ပှၤတဲအီၤဝဲကၠီပျံၤဝဲ, ကဲမ့ၢ်ကၠီပျံၤန့ၣ် န့ၣ်ဟံၣ်ကပၤဒ်န့ၣ်, အိၣ်ဒီးတခိးထူၣ်ဖးဒိၣ်ဖဲန့ၣ်တခိၣ်န့ၣ်, ဘ့တံၢ်လၢဃ့ဃ့န့ၣ်တၢ်တဲအီၤ, ဘ့ဒ့ဃ့န့ၣ်ဒ့ဂ့ၤ ပှၤလဲၤတဝံၤဝဲဖုကၢ်လံ, ပှၤဖုကၢ်န့ၣ် ဂဲၤပျုၢ်န့ၣ်ဂံၢ်ဘါဒိၣ်လၢၤဘၣ်, ပှၤဆီတ့ဒီးဝဲဒၣ် တခိးထူၣ်န့ၣ်ဖူ, ပှၤဘ့တံၢ်ညါန့ၣ်, ဘ့တံၢ်ဒီးဘ့တံၢ်ဝဲဒၣ်အဘ့ၣ်အဖံးအဘ့ၣ်ဒီးလီၤညၢၣ်ပှ့ၤတပနူၤနီၢ်ဖၠးဖဲန့ၣ်တဘိန့ၣ်ဘိန့ၣ်, ကစၢ်သးဃိးသးဃ့ကၠီ ပှၤဘံသးနၢပှၢ်ဒီးတခိးထူၣ်မနၤထူၣ်န့ၣ် ပှၤဘံဝဲတဒီဒီတဂၤ ပှၤ ကစၢ်န့ၣ် ကၠီၣ်ထီၣ်က့ၤမဲာ်တကဲလၢၤဘၣ်နၤဧၢ, ကဲ တဝီသးပှၢ်တၢ်တဲ ကဲဖိသၣ်လံၤသ့ၣ်, တမံၤတမံၤဒ် ကဲ ပက့ၤယိဘၣ်ကၠီလၢဟံၣ်ဟီ, ခဲမုၢ်ဆ့ၣ်ကဒီးတဂီၤမး ပကဟဲသံကွၢ်တၢ်ထံၣ်, တၢ်တနၤညါဒ်ပာ်ကဲဝံၤလီၤ, မူခိၣ်မ့ၢ်စူၤန့ၣ် ပာ်ဖဲတၢ်ယူၤကျါကျဲလံ, တၢ်လၢပှၤဝံပှၤနါပှၤအၢပှၤသီန့ၣ် သုတဘၣ်လိၣ်သူၣ်ကညီၤသးကညီၤရံးတၢ်တဲအီၤ ဝဲဒီးပှၤဒူဖိသဝီဖိသ့ၣ်နၤသ့ၣ် တၢ်တဲဝဲဒၣ်ကနၣ်ဝဲတဝီသးပှၢ်ကလုၢ်ကိးဂၤဒဲး, တၢ်တဲဝဲဒၣ်တၢ်သူၣ်ကညီၤသးကညီၤဒ်တအိၣ်နီတဂၤယဲၢ်ဘၣ်. ဝဲတဘျီန့ၣ်က့ၤလီၤဝဲလၢဒူပူၤလၢသဝီပူၤန့ၣ် က့ၤလီၤဝဲတကၢၢ်န့ၣ်, တယါပူၤန့ၣ် ဝဲမူခိၣ်စူၤလီၤညါအီၤ, ဟီဟီဟီနၤ, မူခိၣ်စူၤဒိၣ်လီၤလံ, မူခိၣ်စူၤန့ၣ် ဝဲဒီးဖုကၢ်န့ၣ် မၤတပ့ၢ်လၢၤဘၣ်နၤ, တၢ်တဲဝဲဒၣ်အ့ၣ်ဒီးတၢ်ချံၣ်ဒီးဘၣ်ဒိဘၣ်ထံးဘၣ်လံန့ၣ်, ဒီးမူခိၣ်အိၣ်ဘၣ်ကဲကဲန့ၣ် ဒီဒီတနၤနၤ တၢ်တဲဝဲဒၣ် တဘျီန့ၣ် ပှၤဒူဖိသဝီဖိက့ၤတုၤလၢတဂၤကစၢ်ယ့ၣ် က့ၤတုၤလၢတဂၤကစၢ်အဃိလီၤန့ၣ်, တဝီသးပှၢ်န့ၣ်ဟဲက့ၤဃီၤဖြဲးဖြဲးတုၤလၢအဟံၣ်လီၤန့ၣ် တဝီသးပှၢ်န့ၣ်သ့ၣ်အိၣ်တဂၤယဲၢ်လီၤနၤ. ပှၤဝဲန့ၣ် ဖိမါတအိၣ်ယံၤဘၣ်, မ့ၢ်ကၠီပှၢ်ဖုကမ့ၢ်ဒ်တ့ၢ်ယၤက့ၤတဘၣ်လၢၤယဲၢ်ဘၣ်. ပှၤတုၤလၢက့ၤတုၤလၢတဂၤကစၢ်ယ့ၣ်တဂၤကစၢ်အဃိန့ၣ် တဝီသးပှၢ်ဟဲက့ၤထီၣ်တုၤဝဲန့ၣ် နံၤထီၣ်ဝဲကမူၤ ကမူၤကမူၤနၤ. ဘၣ်မနုၤဃိလဲၣ် တၢ်ခဲလၢာ်ခဲဆ့လၢကဲထီၣ်သးသ့တရၢန့ၣ် တမ့ၢ်လၢပှၤဂုၤပှၤဂၤတၢ်ဟူးတၢ်ဂဲၤနီတဂၤဘၣ်, ကဲထီၣ်တဝီသးပှၢ်တဂၤအံၤလီၤ အတၢ်ဟူးတၢ်ဂဲၤန့ၣ်. တၢ်လၢတဝီသးပှၢ်တဂၤန့ၣ် တၢ်တဲပှၤအိၣ်ဒၣ်နံၣ် 40 50 နာ်က့သ့ၣ်န့ၣ် တနီၤနီၤလၢတၢ်တဲဝဲဒၣ် တၢ်ထဲသူၣ်ထဲသးတန့ၢ်ဒီးအိၣ်ယဲၢ်, တနီၤလၢသူၣ်က့သးကါဒီးအိၣ်ယဲၢ်, တအၢအၢသီသီအိၣ်လီၤမး. ဘၣ်မနုၤဃိလဲၣ် ပကထံၣ်ဘၣ်တနီၤနီၤ သူၣ်က့သးပှၢ်ခိၣ်ဆူၣ်ဝါမနၤဝါနာ်က့သ့ၣ် သုကထံၣ်လၢပှၤခိၣ်သၣ်တဂၤအံၤဒ်ခိၣ်သၣ်က့ၤဆူၣ်ဝါဒီး နဆိကမိၣ်လၢ တၢ်သ့ၣ်ညါထီၣ်ပၢၢ် တၢ်သ့ၣ်ညါပကတဲမး တၢ်ဆိကမိၣ်ဆိကမး တၢ်သ့ၣ်ညါနၢ်ပၢၢ်သ့ၣ်မနၤထီၣ်ဘးဒ်တမ့ၢ်ဘၣ်. တၢ်လၢပှၤခိၣ်ဆူၣ်ဝါန့ၣ် အခီပညီလၢပှၤတဂၤန့ၣ် အသးနံၣ်အါလံမး လဲၤသးန့ၣ်လီၤ. တမ့ၢ်လၢခိၣ်ဆူၣ်ဝါမးဒီး တၢ်သ့ၣ်ညါပာ်ကဲအိၣ်ယဲၢ်န့ၣ်မ့ၢ်ဘၣ်. တဝီသးပှၢ်န့ၣ် လၢညါခီၣ်ထံးခီၣ်ဘိန့ၣ် ကွၢ်ဝဲဒၣ် တၢ်မုၣ်ကမဲဖိတဂၤန့ၣ် ဖးယံာ်လံကွၢ်အဂ့ၤလံ. ဘၣ်ဆၣ်သနာ်က့ အဝဲညါပှၢ်ဒီးကဲတၢ်တဝီသးပှၢ်ယဲၢ်န့ၣ် အဝဲမဲာ်သၣ်မဲာ်နါကဘၣ်အိၣ် ကလဲၤကအဲၣ်ပရပရယဲၢ်န့ၣ် တမ့ၢ်လၢ ကဃံကလၤအီၤမး. ဒီးခံမံၤတမံၤန့ၣ် တဝီသးပှၢ်န့ၣ် ဖဲမုၢ်ဘၣ်လီၤန့ၣ် ဘၣ်မနုၤဃိလဲၣ်န့ၣ် ဟးအီၣ်ဝဲအီသံးဝံၣ်ယဲၢ် အီၣ်မီၤညါဆူၣ်မး တဲဝဲဒၣ် အီၣ်မီၤမ့ၢ်ကွံာ်လၢ်န့ၣ် ပှၤအကၠိန့ၣ် နၢခနဲ တဲဝဲဒၣ်ညါသိးမနၤသိးန့ၣ် ဖဲန့ၣ် ဖဲမုၢ်ဘၣ်လီၤန့ၣ် အဝဲအီသံးန့ၣ် တၢ်တဲပှၤမၤသးမူဝဲဖဲရ့ဖဲရ့န့ၣ် ဝဲဒီးအီၣ်မ့ၤလ့ပ့ၤတအိၣ်မနၤဒီး အီသံးလ့ပ့ၤတအိၣ်မနၤတအိၣ်န့ၣ် လဲၤအီၣ်ဃုာ်ဒီးမုၣ်ကမဲအီၤန့ၣ် အဆီဒီးပှၤဆီန့ၣ် မၤဝဲဒ်သိးတၢ်ဝံတၢ်နါန့ၣ် တဘျီန့ၣ်ဒီးပှၤ အဝဲမၤထီၣ်ဝဲလၢအလိၤန့ၣ် တၢ်တဲတမ့ၢ်လၢတၢ်ဝံတၢ်နါဒံးဘၣ်. အကဲပ့ၤတနီၤန့ၣ် အဝဲဆးထီၣ်ဝဲဘံဝဲလၢအစုမၤဝဲမူးမူးနီၢ်နီၢ်လီၤ. မုၢ်နၤတၢ်ခံးကပျၢ်ကဲနကွၢ်နတဲတဘၣ်ဘၣ်. အဃိန့ၣ် အဝဲလဲၤထီၣ်လၢမုၣ်ကမဲတဂၤဟံၣ်န့ၣ် ကလဲၤဖီၣ်န့ၢ်ဆူၣ်ဝဲဒၣ် ကမၤတရီတပါဝဲဒၣ်တၢ်ပိာ်မုၣ်တဂၤန့ၣ်အဃိန့ၣ် တၢ်ပိာ်မုၣ်န့ၣ်ဂဲၤပျုၢ်ဂဲၤဆးလၢပှၤဒူဖိသဝီဖိသီၣ်ဒီးပၢပၢလၢပလၢ်န့ၣ် အဝဲဟဲက့ၤစံၣ်လီၤ. ဟဲက့ၤစံၣ်လီၤအဃိန့ၣ် ပှၤတထံၣ်ထွဲက့ၤဘၣ် က့ၤဝဲလၢဟံၣ်န့ၣ် က့ၤလဲၤဝဲဆ့ကူဆ့ကၤဝံၤလီၤန့ၣ် တဝီသးပှၢ်န့ၣ်ဟဲလီၤလီၤခံကတၢၢ်. အဃိန့ၣ် ဒ်သိးပှၤတစိၤဆၢလီၤန့ၣ် အဝဲဆံးထိဝဲဒၣ်ပာ်ဒ့ၣ်ပာ်ကမၣ်လၢဖုကၢ်တဂၤန့ၣ် တၢ်ခဲလၢာ်ခဲဆ့န့ၣ် ကဲထီၣ်သးက့လီၤ. ဘၣ်ဆၣ်သနာ်က့ဒီးပှၤဒူဖိသဝီဖိဒီးတသ့ၣ်ညါဝဲနီတဂၤဘၣ်န့ၣ် အိၣ်ဝဲနၤတဘျီန့ၣ် ပှၤဟဲက့ၤတုၤဒီးဖဲတဂၤကစံၣ်ဒီးအကစၢ်ဃီတယံာ်တမီၢ်န့ၣ် ပတုၤလၢမုၢ်ဝါထီၣ်ပံလ့ ပံလ့ပံလ့န့ၣ် ပှၤဒူဖိသဝီဖိဒီးပှၤဖိရိဖိသးလံနၤဧၢ, ပှၤတနီၤနီၤန့ၣ် အိၣ်ညါဂၤ 10 ဘျဲၣ်ဘျဲၣ်, ကၠီထီၣ်ဒီးနီၣ်လဲၣ် ကၠီထီၣ်ဒီးနီၣ်တီနၤဧၢ, လၢကျိအိၣ်စ့ၢ်န့ၣ် ကၠီလၢကျိ ကၠီလၢဝါယလၢနၤဧၢ, အံၤဒ်ပှၤကလဲၤကွၢ်ဆီမ့ၢ်ဖုကၢ်ထံၣ်, မ့ၢ်ကမၤသးဆဲလဲၣ်နၤ, ပှၤကလဲၤပာ်ဖှိၣ်ရိဖှိၣ်ဒီးတဝီသးပှၢ်ဟံၣ်လီၤဒီး ပှၤကလဲၤလၢဖုကၢ်ဟံၣ်လီၤ. ပာ်ဖှိၣ်ရိဖှိၣ်သးဝံၤဒီး တချုးလဲၤလၢတဝီသးပှၢ်ဟံၣ်ဒီး တၢ်ပိာ်မုၣ်မုၣ်ကမဲန့ၣ် ကိးပသူလံနၤဧၢ, ကိးပသူတဖျၢၣ်ဖိန့ၣ် ပှၤဒူဖိသဝီဖိအစံၣ်လၢ ဘၣ်လီၤဘၣ်လီၤဘၣ်လီၤတဲဝဲ ဖိဒိၣ်မုၣ် ကိးပသူဒီးလံအီၤဘၣ်လီၤတၢ်န့ၣ်ဟါ, ဝဲတုၤလၢပှၤဟဲစံၣ်တုၤန့ၣ် ဖဲတၢ်ပိာ်မုၣ်န့ၣ်ဟံၣ်ခီၣ်ထံးန့ၣ် တၢ်တွဲဆီဖဲန့ၣ်တဘ့ၣ်ခံဘ့ၣ်, ပှၤဒ်သိးသူၣ်အီၤပှ့ၤလီၤမၢ်လၢကၠီနၤ, လၢပှၤဒူဖိသဝီဖိကွၢ် ဒီးဖီလီၤဒၣ် ဒီးဖုကၢ်ဒီးပှၤဝံပှၤနါရၢန့ၣ် ပှၤဖီၣ်ချုးပှၤဘံလံဒီး ဖီလီၤ, ထိၣ်ဖိဆီဖိလၢသံဒီးနၤဟ ဝဲန့ၣ်ဘၣ်န့ၣ် ပှၤဒူဖိသဝီဖိန့ၣ် ကနၣ်ထံလံနၤဧၢ, တၢ်လီၤကမၢလီၤကမၣ်လံနၤ, ဒီးဖုကၢ်ဒီး မ့မ့ၢ်လၢပှၤဝံပှၤနါဒီး ပှၤဖီၣ်ချုးလံဒီး လၢ ထိၣ်ဝဲဒၣ် ထိၣ်ဖိဆီဖိအသံကၠိၣ်မနၤကၠိၣ်သ့ၣ်တဖၣ်ဒီး ဟဲကဲသးလၢကျဲဒ်လီၤ. ပှၤဒူဖိသဝီဖိဒီး တၢ်တွဲတမၤယံာ်မၤနီၢ်သးယိာ်နၤဧၢ, ကဲကဲကဲတဲဝဲ တမံၤတမံၤဂ့ၤန့ၣ် ပလဲၤထီၣ်ကွၢ်ကရီကဒါဆီလၢဖုကၢ်တဂၤန့ၣ်ဟံၣ်ဒံး, ပှၤတဘျီန့ၣ် ပှၤလဲၤထီၣ်လံ လဲၤထီၣ်ညါဖဲန့ၣ် ဒီဖှဲးတဝီသးပှၢ်တပၣ်ဝဲ သးဝဲနီၢ်ကီးလိာ်နၤဧၢ လၢတၢ်ကရီကဒါပူၤန့ၣ်, ပှၤလဲၤထီၣ် လဲၤထီၣ်လဲၤထီၣ်လၢန့ၣ် ပှၤလဲၤတုၤလၢ ဖုကၢ်ဂၤန့ၣ် ဟံၣ်ခီၣ်ထံးအီၤန့ၣ် ဝ့ၢ်တနီၤနီၤဒီးလီၤဃံညါပြူ မဲာ်သၣ်ချံကျိဒီးကိာ်ပူၤအီၤ ထံၣ်ဝဲဖုကၢ်ဂၤန့ၣ် တၢ်ကိာ်ဘိလီၤဘျးနၤဧၢ, တဘျီန့ၣ် အဝဲသ့ၣ်တဖှဲးန့ၣ် လဲၤဃီၤဝဲဘူးထီၣ်ဘူးထီၣ်ဘၣ်ဆဲးဘၣ် ထံၣ်ဝဲဖုကၢ်ဂၤန့ၣ် ပှၤကိးတရံးဝဲဒၣ်ကိာ်ဘိတဒီန့ၣ် သူၣ်လီၤညါပှီၤယုာ်ဒီတဂၤနၤဧၢ, ဝ့ၢ်လၢပှၤဒူဖိသဝီဖိကၠီၣ်ထံသးန့ၣ် ဒဲးဖဲလဲၣ်နၤအံၤ, ဖိလီၤ ဒီးဖုကၢ်တၢ်ဒီး ကွၢ်လၢကိာ်ဘိဒီး တမ့ၢ်လၢတၢ်ဝံတၢ်နါအီၣ်ဘၣ်, တမ့ၢ်လၢတၢ်ဝံတၢ်နါမၤဆူးမၤဆါဘၣ်, ပှၤကဘၣ်ကိးဒီး ဒီခိၣ်စူၤတၢ်ကနၣ်အ့ၣ်တကၠိကၠိဒီးဟီ, ပှၤဒီးဖဲန့ၣ်တၢ်တဲဝဲပှၤကွၢ်တၢ်တၢ်ခိၣ်တၢ်ဃၢၤန့ၣ် ပှၤခီၣ်လီၢ်ဖဲန့ၣ်, ဖျါတပဲၢ်တပဲၢ်ပဲၢ်နၤဧၢ, ခီၣ်လီၢ်မနုၤလီၢ်ဖျါမူနီၢ်နၤ တဘျီန့ၣ် ဝဲ တဝီဖိတၢ်ပိာ်ခွါလၢအကျါန့ၣ် ခဲခဲခဲ တၢ်တဲအီၤမုၢ်ဝဲသ့ၣ်ဖါတံၢ်သ့ၣ်, သုပာ်သူၣ်ပာ်သးယၤဒ်အံၤ တၢ်ခီၣ်လီၢ်ဖဲတခါနၤဧၢ, တၢ်ခီၣ်လီၢ်တခါဒ်ဘၣ်ဒီး ပှၤဟဲမၤသုဖုကၢ်ဒ်ဘၣ်မ့ၢ်နၤပှၤတဂၤလီၤ, မ့ၢ်ကၠီသူကၠီကွၢ်မတၤတဂၤလၢပတသ့ၣ်ညါဘၣ်တဲဝဲဒၣ်, ကဲ ပလဲၤလူၤပျးကၠီလၢခီၣ်လီၢ်တခါဒ်, ပှၤတဘျီန့ၣ် အဝဲသ့ၣ်န့ၣ်လဲၤလူၤပျးဝဲဒၣ်အခီၣ်လီၢ်န့ၣ်, လဲၤလူၤပျး လဲၤလူၤပျးန့ၣ် တၢ်ဘူးဒီးလၢတၢ်အဝဲဒၣ်မူခိၣ်စူၤယီၤထီၣ်ဘျီဒီး ဟီၣ်ခိၣ်ကပ့ၤသ့ၣ်မတၤ ကၠီကၠီကၠီန့ၣ် တၢ်ခီၣ်လီၢ်ဖျါမူနီၢ်နီၢ်နၤ, ပှၤတဘျီန့ၣ် အဝဲတၢ်ခီၣ်လီၢ်န့ၣ် အတၢ်က့ၤ က့ၤက့ၤတုၤလၢ တဝီသးပှၢ်ဟံၣ်ပူၤန့ၣ် တဝီသးပှၢ်ဟံၣ်ခီၣ်ထံးန့ၣ် က့ၤထီၣ်ဃီသ့ၣ်ပၣ်တခါန့ၣ် အတၢ်ခီၣ်လီၢ်ဖျါန့ၣ် တပဲၢ်ပဲၢ်တလီၤမၢ်ညါဖဲနၤဧၢ, ဝံၤတဘျီန့ၣ် ပှၤဒူဖိတဝီဖိန့ၣ် ဝ့ၢ်ခိၣ်ဖီထီၣ်မဲာ်သၣ်ကျိၣ်န့ၣ် အဟ့ၣ် တနီၤနီၤဆိကမိၣ်တၢ်လၢသးပူၤဖဲလဲၣ် ဒီး ဆိကမိၣ်သးလၢတၢ်ဝံတၢ်နါတၢ်သ့ၣ်ရၢၣ်တၢ်ဟူးတၢ်ဂဲၤဒီး မကၠီမကၠါလၢတဝီသးပှၢ်တမ့ၢ်ဝဲလဲၣ်နၤ, ဒီးတဝီသးပှၢ်ဒီးကဲလၢမိၢ်ကဲလၢပၢ်ဒီး ပှၤယီၢ်ပာ်ကဲအီၤ ပာ်လၢပှၤတီခိၣ်ရိၣ်မဲဒ်သိးကကဟုကယာ်ဝဲဒၣ်ပှၤဒူဖိသဝီဖိ အတၢ်ဟူးတၢ်ဂဲၤက့ဒ်မ့ၢ်ဝဲလဲၣ်နၤဧၢ, ပှၤဒူဖိသဝီဖိတနီၤကိၢ်လိာ်ယနၤ ပှၤလၢန့ၣ်တဝီသးပှၢ်န့ၣ် ဂဲၤထၢၣ်လံ, ပှၤတဝဲဒီးအလူၤဘၣ်ကၠီဘၣ်ကၠီပိၢ်စၢ်ဒဲးသိးဒီး အဝဲဒၣ်အီလုၢ်ထံဝံၤသီသီယလီၤ, ကူကၤထီၣ်မူမနီၤနီၤ ဟဲထီၣ်တုၤလၢဟံၣ်မဲာ်ညါလီၤထံၣ်ဝဲပှၤဒူဖိသဝီဖိ ခီၣ်လီၤပာ်ခိၣ်ဒီဒူၣ်နၤဧၢ, တဝီသးပှၢ်န့ၣ် အဝဲကၠီၣ်ထံသးန့ၣ် ဝဲ တၢ်တဘျီဒူဖိသဝီဖိသ့ၣ်, သုပဂီၤတၢ်လၢနၤဒၣ်လဲာ်ဂီၤနီၢ်ကၢၤန့ၣ်, ဟ့ၣ်ဒီးတၢ်တဲအီၤတဝီသးပှၢ်, တၢ်ဂ့ၢ်တၢ်ကျိၤဟဲကဲထီၣ်သးဒ်မ့ၢ်ဘၣ်ထွဲဃာ်ဒီးနၤဒ်မ့ၢ်ဝဲလဲၣ်တၢ်တဲအီၤ ဝဲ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  ဟးတဲကြီကန့ၣ်တဂ့ၤဒီး ဒီးဘၣ်ဆဲးဃာ်လၢယၤကဲလဲၣ် ယဲယမံယပၢၢ်ဒီးကခါအံၤလီၤဒီး မံပၢၢ်ဒီးတယံာ်ဒံးဒီးဘၣ်လီၤတဝဲဒၣ်, အိၣ်ဖှိၣ်ရိဖှိၣ်ဒီဒူၣ်ဒီထၢညါဒီး, နဒုးကဲထီၣ်သးလီၤ, တၢ်တဝီသးပှၢ် အံၤဒ်မ့ၢ်ဘၣ်ဃးလၢဖုကၢ်ဒီးတၢ်သံလံတၢ်တဲအီၤ, ဟါ, ဖုကၢ်သံလံအီၤ, ဒီးသံဘၣ်မနုၤလီၤ အသံဘၣ်မနုၤလဲၣ်ဘၣ်လီၤသ့ၣ်ညါဘၣ် ဘၣ်ဒီးပှၤကိးတရဲၣ်အကိာ်ဘိဒီး, ခါခါအံၤဒီးတၢ်ခီၣ်လီၢ်တခါဒီး အတၢ်ဟဲက့ၤက့ၤက့ၤလိၤန့ၣ် ကဘၣ်မ့ၢ်နၤတဲဘၣ်ဘၣ်နၤ တၢ်တဲတဝီသးပှၢ်, မ့မ့ၢ်လၢနၤဒ်ဘၣ်ဒီး တဲလိၤလိၤဘျီဘျီ, ဝ့ၢ်တဝီသးပှၢ်ဒီးဝဲကၠီထီၣ်ကွၢ်တၢ်ကလံၤကျါကလံၤနၤ သူၣ်ပိၢ်သးဝးလံ ဘၣ်ဆၣ်သနာ်က့န့ၣ် တဝီသးပှၢ်န့ၣ် မၤသးခိၣ်နူာ်ဖျဲးထီၣ်က့နၤ ပှၤတမ့ၢ်ဘၣ်တမ့ၢ်ဘၣ် တၢ်တဲအီၤဒူဖိတဝီဖိသ့ၣ်, သးကဲလၢတဝီသးပှၢ်အံၤဒီး သးပၢတၢ်နံၣ်ပှဲၤယၤလါပှဲၤန့ၣ်, သုထံၣ်ဒီးသးဟးမၤကြီကမီၣ်သးပှဲၤဘျီလဲၣ်, သုထံၣ်အတၢ်ခီၣ်လီၢ်တခါဒ်မ့ၢ်ဘၣ်သ့ၣ်သ့ၣ်လၢတၢ်ဝံတၢ်နါတနီၤနီၤ, ကဟဲဆံးထိသးတဲတဘၣ်ဘၣ်နကွၢ်ဒ် မ်ဟဲထီၣ်ခီၣ်လီၢ်ဃဲတၢ်လီၤမၢ်ညီဖဲဖဲလီၤဒီး, ဒီးခံမံၤတမံၤန့ၣ် သးဟံၣ်ပူၤဃီပူၤန့ၣ် အိၣ်ခဲနဲၣ် ဘၣ်ဃးလၢတၢ်ဘူၣ်တၢ်ဘါလဲၤလဲၤလီၤ ဒ်သိးလၢဖဲနၤသ့ၣ်မနၤတၢ်ဂ့ၤတၢ်ဝါလဲၤလဲၤလီၤ အိၣ်ဒီးတၢ်ထံတၢ်တီကစၢ်အဃိန့ၣ်, ဟဲထီၣ်လၢဟံၣ်ပူၤသးတနံၤအဂ့ၤကျါလၢသးအိၣ်ဒီးသးတၢ်ထံတၢ်တီကစၢ်အဃိ, အဃိန့ၣ်ဘၣ်ဒီးတၢ်မၤစၢၤသးနၤဧၢ, ပှၤ လဲၤပဲာ်ထီၣ်စုဘံၣ်ထီၣ်စုပှၢ်ထူဖးသးမဲာ်ဖးန့ၣ်လၢနၤဧၢ ပှၤဒီးပှၤဒူဖိသဝီဖိန့ၣ် ကနၣ်ဒီးပာ်သူၣ်ပာ်သးနီတဂၤယဲဘၣ်, မ့မ့ၢ်ဒ်ဘၣ်ဒီး ကဘၣ်မ့ၢ်ဒၣ်ကဲန့ၣ်လီၤသ့, ကဲ မ့ၢ်န့ၣ်ဒီးတဝီသးပှၢ်မ့ၢ်လၢဖုကၢ်တၢ်ဖျီနၤအံၤသံ မၤတဘၣ်အံၤဘၣ်ဒူဖိတဝီဖိသ့ၣ်, ဒီးကမ့ၢ်သးလၢပှၤဝံပှၤနါမ့ၢ်ဧါ, ဒီးပှၤလဲၤကွၢ်ဒီးမ့ၢ်မတဂၤလဲၣ်, ဘၣ်ဆၣ်မၤတဘၣ်လၢၤဘၣ်, တမံၤမ့ၢ်ဒီးပကခူၣ်လီၤမၤဘူၣ်မၤဘါက့ၤဆဲးမသၣ်က့ၤ, ကီၢ်ဘီန့ၣ် ပှၤလဲၤတၢ်လၢဖုကၢ်တဂၤန့ၣ်ဟံၣ်လီၤန့ၣ် တၢ်တဲပှၤဃဲၤလီၤက့ၤဝဲဖုကၢ်လၢန့ၣ် ပှၤအိၣ်ခိးတၢ်လၢန့ၣ်တနီၤယံၤ, ပှၤဃဲၤလီၤဝဲန့ၣ် ပှၤမၤဘူၣ်မၤဘါတဂ့ၤဖုကၢ်လီၤန့ၣ် ပှၤဟဲက့ၤ ဟဲက့ၤဟဲက့ၤတုၤဒီးဖဲတဝီသးပှၢ်ဟံၣ်န့ၣ် ဝါဘျီန့ၣ် ပှၤဆ့ၣ်နီၤတၢၣ်ပီၣ်တၢၣ်ပီၣ်လီၤလံ, ဒီးတၢ်တဲအီၤတဝီသးပှၢ်ဧၢ, မ့ၢ်ပဒူသဝီတဖျၢၣ်မ့ၢ်ဖဲလဲၣ်, တဲတၢ်ဝံတၢ်နါကဲကဲပျီဒၣ်အံၤဒုး, မၤယဲဒီးပှၤဒူဖိသဝီဖိသံအါထီၣ်အါထီၣ်ကွ့ၢ်ကွ့ၢ်ဒီး, ဝါတညီလၢပဂီၢ်ဘၣ် ဝါတဝီသးပှၢ်န့ၣ် ဆိကမိၣ်ထံအတၢ်ဃဲ ဃဲကဲကဲကဲ မ့ၢ်န့ၣ်ဖိသ့ၣ်လံၤသ့ၣ်, ပမၤက့ၤဝံၤလီၤတဝဲဒၣ်, ခါခါအံၤန့ၣ် ပသးကကိးထီၣ်ဒ်သိးပှၤဒူဖိသဝီဖိတၢ်မၤစၢၤန့ၣ် တနၤန့ၣ် ဟးစၢ်ဝဲဒူသဝီနီၢ်ဃုဂၤနွံဂၤ နီၢ်တဖှဲးန့ၣ် တဂၤခံဂၤ, ဟးလူၤစၢ်ကွၢ် သုမ့ၢ်ထံၣ်လၢတၢ်ဝံတၢ်နါတၢ်အၢတၢ်သီန့ၣ် ခးတၢ်လၢကျိတခီတဝဲဒၣ် တဘၣ်လိၣ်တၢ်နီတမံၤဘၣ်, တမံၤတမံၤဂ့ၤန့ၣ် သးကဟံးမူဒါတၢ်ဝဲ တၢ်တဲအီၤ ပှၤဒူဖိသဝီဖိကနၣ် တဝီသးပှၢ်မၤသးဖျဲးတၢ်န့ၣ် တဲာ်တဲာ်ဖျုဖျုဒီးယလီၤနၤဧၢ, ပှၤကနၣ်ဝဲတဝီသးပှၢ်ကလုၢ်န့ၣ်, ပှၤတဝီသးပှၢ်န့ၣ်ဖျဲးလီၤဃဲဃဲကဲ, တမံၤတမံၤဒီးကဲတၢ်တနံၤညါန့ၣ်, သးကဘၣ်လဲၤလၢသဝီဖးဒိၣ်လၢန့ၣ် ဘၣ်သ့ၣ်သ့ၣ်ဒီးသးလဲၤဃ့ဝဲဒၣ်မ့ၢ်ပှၤတၢ်မၤစၢၤလၢန့ၣ်ကန့ၢ်တမံၤမံၤဧါ, အဃိန့ၣ် အိၣ်လၢဒူပူၤသဝီပူၤဒီး ကွၢ်ထွဲဒူသဝီမံမူမ့ၢ်နီၤ ဘျီန့ၣ်တဝီသးပှၢ်ဒၢးထီၣ်လွံၢ်ဒီးလဲၤဝဲလၢသဝီဖးဒိၣ်လၢန့ၣ် ဒီးပှၤဒူဖိသဝီဖိန့ၣ် အိၣ်လၢခံန့ၣ်ဖျဲးလၢက့ၤသးန့ၣ်, တနၤန့ၣ်ဟးစၢ်ဃုဂၤနွံဂၤ, တၢ်ဃုဂၤနွံဂၤန့ၣ် ခွဲးသးနီၣ်တဒူၣ်ခံဒူၣ်, ဟးလူၤစၢ်ကွၢ်ဒီးဒူသဝီမ့ၢ်ထံၣ်တၢ်လီၤတိၢ်လီၤဆီတၢ်အၢတၢ်သီန့ၣ်, မ့ၢ်ဘၣ်ခး တၢ်အၢဒီးကျိမ့ၢ်ဘၣ်ခးဒီးကျိဒီးခးလီၤတၢ်န့ၣ်, ကွၢ်ဖျဲလီၤပာ်လီၤန့ၣ် က့ၤဝဲလၢတဂၤကစၢ်ဟံၣ် က့ၤဝဲလၢတဂၤကစၢ်ဃီန့ၣ်, ပှၤဒီးဝဲဒၣ်အိၣ်ကဒီးဝဲဖဲန့ၣ် တၢ်တဲမၤဒ်မၤတၢ်ပၢၢ်တုၤလၢ မုၢ်ဘၣ်လီၤလီၤလၢတဝီသးပှၢ်ဒီးဟဲက့ၤလံ ဟဲက့ၤလီၤ ပှၤပာ်ဒူဖိသဝီဖိဟဲဝဲလံနၤဧၢ, ပှၤလီၤပျီတၢ်တဲအီၤတဝီသးပှၢ် နလဲၤလၢသဝီဖးဒိၣ်မ့ၢ် နလဲၤဃုဒံးအီၤသရၣ်သမါလၢတၢ်အူတၢ်ပီဆူၣ်မနုၤဆူၣ်ယဲန့ၣ်, ကဲထီၣ်နီတဂၤယၤနၤတၢ်န့ၣ်ဟါ, ပှၤမ့မ့ၢ်အီၤဒီးပဒူပသဝီဒီးမၤပ့ၢ်ဘၣ်တဝဲဒၣ်, ပှၤတဝီသးပှၢ်ဟဲက့ၤစဲးလီၤမဲာ်သၣ်လံနၤ, စဲးလီၤမဲာ်သၣ်ဃဲ ဃဲပာ်ပာ်ပာ်တၢ်တဲအီၤဒူဖိသဝီဖိသ့ၣ်, သးလဲၤဃ့တၢ်မၤစၢၤလၢသဝီဖးဒိၣ်လံန့ၣ် တၢ်တဲဝဲဒၣ်ပှၤ သးဒိၣ်ဖုတဝီသးပှၢ်လံန့ၣ် တဂၤဒီးတဲဝဲမိၤဆိဖးဒိၣ်လၢအိၣ်ဒီးတၢ်အူတၢ်ပီဖဲန့ၣ် တဂၤခံဂၤန့ၣ် အတၢ်တအိၣ်လၢဒူလၢသဝီဧၢ, အတၢ်ဟးအီၣ်ပှၢ်ဒီးလီၤမၢ်တၢ်တသီခံသီလံ ကဟဲက့ၤဒံးဘၣ်ဒီးခုတနွံအီၤန့ၣ်တဲတဘၣ်ဘၣ်, အဃိန့ၣ်လၢပှၤဂုၤပှၤဂၤတအိၣ်ဘၣ် တဲဝဲဒၣ်တၢ်တတီၤညါအံၤန့ၣ် ဘၣ်အိၣ်ကစီၤဆိဘၣ်ကဲ ဘၣ်အိၣ်လၢတၢ်ပလီၢ်ပဒီကဲလီၤ တၢ်တဲအီၤ, ပှၤနၤတၢ်တဲဝဲဒၣ်တဝီသးပှၢ်န့ၣ် ဖျဲလီၤဝဲစ့တ့နၤဧၢ, ကဲ ဒီးပှၤဒူဖိသဝီဖိတၢ်တဲအီၤဒီး မ့ၢ်န့ၣ် တၢ်မ့ၢ်ကဲသးဒ်မၤဘၣ်ဝဲလီၤတၢ်န့ၣ်, ပှၤမၤနၢၤကအိၣ်ဒီးယဲ ကဲ ဖိသၣ်လံၤသ့ၣ်တဘၣ်လိၣ်သူၣ်ကိၢ်သးဂီၤသ့ၣ် တၢ်တဲအီၤဒိၣ်မုၢ်ပှၢ်ဒိၣ်ပှၢ်ဒူဖိသဝီဖိသ့ၣ်, အဃိန့ၣ် မုၢ်မနုၤတၢ်မ့ၢ်က့ၤန့ၣ် အိၣ်လၢတဂၤကစၢ်ယၤကစၢ်ဃီ, ပ့ၤတံၢ်ဃာ်ကြဲးက့ၤက့ၤ ထုးထီၣ်ဃီသွါမနီၤသွါ, သုတဘၣ်လိၣ်စံၣ်လီၤလၢကီၢ်လီၤဒ့နီတဂၤတဂ့ၤ, တချုးလၢမိၤဆိဖးဒိၣ်ဟဲမၤစၢၤဝဲဒၣ်န့ၣ် တၢ်တဲအီၤ, ဝဲတဝီသးပှၢ်န့ၣ်ဖျဲလီၤဃဲၤဃဲၤဃဲၤန့ၣ် ပှၤက့ၤဝဲလၢတဂၤကစၢ်ယၤကစၢ်ဃီန့ၣ်, တဝီသးပှၢ်န့ၣ်ဟဲက့ၤထီၣ်ဖဲဟံၣ်ပူၤန့ၣ် ပှၤဖျါဝဲနံၤအီၤတၢ်လံ, မိၢ်လံ, မိၢ်လံ မိၢ်လံနၤ လၢအဂီၢ်ဒီးတၢ်တဲဝဲဒၣ်န့ၣ် ပာ်လီၤသးဒ်သိးလၢပှၤကညီလၢအခိၣ်နူာ်ဖံးတဂၤန့ၣ်လီၤ. ဘၣ်မနုၤန့ၣ် အအဲၣ်ဒိးတၢ်လၢဒ်သိးပှၤဒူဖိသဝီဖိအတၢ်ပျံၤတၢ်ဖုးကအိၣ်အဂီၢ်န့ၣ်, မ့ၢ်အိၣ်အါမးဒီးအဝဲပၢတၢ်ပြးန့ၣ် မၤသးကယံာ် မၤသးဒီးပၢဝဲညီန့ၣ်တၢ်ဒီးကညီ မၤတၢ်က့နၤဧၢ, ပာ်ဖျါထီၣ်ဝဲဒ်သိးလၢအတၢ်သူၣ်ကညီၤသးကညီၤ, အတၢ်အဲၣ်ဝဲဒၣ်ပှၤဒူဖိသဝီဖိ တၢ်မၤစၢၤလၢပှၤဒူဖိသဝီဖိဖီခိၣ်, ဘၣ်ဆၣ်သနာ်က့န့ၣ် တၢ်တနံၤညါန့ၣ် လဲၤဃ့တၢ်မၤစၢၤတမ့ၢ်ဘၣ်. လဲၤဝဲဒၣ်လၢတၢ်ဘၢၣ်စၢၤန့ၣ် လီၤမၢ်တဖံးယါပှဲၤနီၢ်ခီတုၤလၢမုၢ်ဘၣ်လီၤမၢ်ဟဲက့ၤလီၤ, တမ့ၢ်လၢလဲၤဃ့တၢ်မၤစၢၤတၢ်နီတမံၤဘၣ်. တဘျီန့ၣ် တၢ်တဲအိၣ်ဒီးဖဲန့ၣ် မၤကဒံမၤကဒါမုၢ်ဟါကဒီးတနၤနၤ, မုၢ်ဟါဒီးကဒီးတနၤန့ၣ် တၢ်တဲပှၤဟးလူၤစၢ်ကွၢ်တၢ်ပှၤဒူပူၤသဝီပူၤန့ၣ် လူၤစၢ်ကွၢ်တၢ်ယါခီ ယါခီ ယါခီ တနီၤနီၤပှၤပှၤဒူဖိသဝီကၠီၤဝဲပဲပျိဖဲန့ၣ်နၤခိၣ်အခိၣ်, ပှၤဒီးတနီၤနီၤကၠီၤစိခံဂၤ မ့ၢ်တနီၤနီၤကၠီၤဝဲဒၣ်ဒီး အိၣ်ဆီဒၢဖဲန့ၣ်တဂၤတဖျၢၣ်တဂၤတဖျၢၣ်, ပှၤမ့မ့ၢ်လၢတၢ်ပိာ်မုၣ်မုၣ်ကမဲဒီးန့ၣ် တၢ်တဲမုၢ်ဟါလီၤတဘျီညါန့ၣ် တၢ်တဲပှၤ ကၠိဖိန့ၣ် အဝဲပ့ၤတံၢ်ဝဲဟံၣ်အဃီမူးမူးနီၢ်နီၢ် အိၣ်လၢပျၢၤလံနၤ အိၣ်ဝဲတဂၤက့လီၤ. အိၣ်ဖဲဒၢးကိးပူၤန့ၣ် တနီၤနီၤတကၠိကၠိ ကၠိအဃိဒီးအနံၣ်ထံးမနုၤထံးန့ၣ်ပှၤ ဖံယါဖိန့ၣ် အဝဲက့ၤဆိကမိၣ်လၢအိၣ်တနၤန့ၣ် တၢ်ဝံတၢ်နါဒီး တဒုဒီး အဝဲဟဲထီၣ်တၢ်ဒီးမ့ၢ်လီၤတိၢ်လီၤလးအံၤနၤ, အဝဲပိာ်တန့ၢ်သးလၢတၢ်ဒူၣ်ပာ်န့ၣ် ဆိကမိၣ်ထံတၢ်ဃဲဃဲ, မဲာ်သၣ်မနုၤဒုထံၣ်ဒုတထံၣ်ဘၣ်, တၢ်မုာ်တၢ်လီၤတိၢ်လီၤဆီမးတကၠိအံၤနၤ, ဘၣ်မနုၤဃိလဲၣ် ဖဲတၢ်ဝံတၢ်နါအိၣ်ဒီးအဒံးတဒုန့ၣ် အတၢ်ဟဲတဖိဝဲဒၣ်အီၤန့ၣ် မ့မ့ၢ်လၢတၢ်ဝံတၢ်နါဒီးကဘၣ်အိၣ်ဒီးအစုမဲာ် မၤသးလၢအစုညၣ်သ့ၣ်မတၤဒု ကဘၣ်သွဲးမနုၤဘၣ်သွဲးလၢတၢ်ဝံတၢ်နါဒ်သိးအသိးန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဟဲတဖိတဂၤန့ၣ် ဒ်သိးအတၢ်စုမဲာ်ဒၣ် နဖီၣ်အစုနီၢ်ခီၣ်နီၤ ဒ်သိးပှၤကညီမုၢ်ဆ့ၣ်မုၢ်ဂီၤန့ၣ် တၢ်မၤဝဲတၢ်နီၢ်ဒိၣ်န့ၣ်လီၤ. အဃိန့ၣ်န့ၣ် တၢ်ဂၤန့ၣ် တၢ်လူၤဖီလူၤကရီဖီညါလၢဆ့ကူဆ့ကၤ, မ့ၢ်လၢတၢ်ဝံတၢ်နါဒ်ဟဲတဘျီဃီဒီး ကဘၢအီၤကမၤဆူးမၤဆါလၢအဂၤယလီၤ. တၢ်တဂၤန့ၣ် အတၢ်ဟဲန့ၣ် ဒ်သိးအကဖီညါဝဲဆ့ကူဆ့ကၤဒီး တၢ်ကဖီၣ်က့ၣ်ပျၢ်ကိးမနုၤကိး, ဘၣ်ဆၣ်သနာ်က့န့ၣ် ဒ်သိးအနၢဘၣ်ဝဲအကၠိန့ၣ် တမ့ၢ်နၢဒ်သိးလၢအနၢအုၣ်နၢပှၢ်ဒ်သိးတၢ်ဝံတၢ်နါ ဒ်သိးပှၤတဲကိၤတဲဒိဒ်သိးအနၢ်ဟူဝဲန့ၣ်အသိးတမ့ၢ်ဘၣ်. အဝဲနၢဒ်သိးလၢပှၤအီမီၤဆူၣ်ဒ်သိးလၢပကတဲမး ညါသိးကၠိမနုၤကၠိနၤဧၢ, အဝဲက့ၤဆိကမိၣ်ထံဃဲးဃဲး, တၢ်မ့ၢ်မ့ၢ်ဒီးပှၤဝံပှၤနါယါ, မ့တမ့ၢ်ပှၤမၤကဒါမ့ၢ်သၣ်ဟီဧါ. အဝဲဆိကမိၣ်ဒၣ်ဃဲးဃဲးန့ၣ် အဝဲနာ်အီၤတကဲးကဲး တနာ်အီၤကဲး နၤ 50 တနၤ 50 မး ပိၢ်စါန့ၣ်, နာ်အဝဲ 50 လၢတၢ်ဝံတၢ်နါ လၢအဝဲ 50 ဒ်နၤလၢပှၤကူပှၤကညီ, ဘၣ်ဆၣ်သနာ်က့ဒီး ကၠီသူကၠီဝါန့ၣ် အဝဲတသ့ၣ်ညါလီၤတံၢ်ဝဲဘၣ်နၤဧၢ. ဝဲနၤဖးပျဲၢ်အိၣ် ဆိကမိၣ်ဒၣ်ယဲန့ၣ် ဒီဒီနၤ, ဘၣ်ဆၣ်သနာ်က့န့ၣ် ဖဲတဲနၤတၢ်ပိာ်ခွါရၤန့ၣ် တၢ်လီၤတိၢ်လီၤဆီဘၣ်စးဒၣ်လၢ တဝီသးပှၢ်တၢ်ဟဲက့ၤအခီလီၤတုၤဖဲတဝီသးပှၢ်ဟံၣ်လံ. ကွၢ်ဝဲဒၣ်တဝီသးပှၢ်အခီကူာ်အခီခးနၤဧၢ, မ့ၢ်တၢ်လီၤတိၢ်လီၤဆီကအိၣ်တမံၤမံၤယါ, အီၤန့ၣ်အစးထီၣ်စိာ်စွဲဒၣ်တဝီသးပှၢ်စးထီၣ်ဆိကမိၣ်ဖဲန့ၣ်လံ. ဝဲဆိကမိၣ်ဃဲးဃဲးဒ် ဆိကမိၣ်ဒိၣ်နၤန့ၣ်ကဘၣ်မ့ၢ်ဒၣ်တဝီသးပှၢ်ကၠိကၠိအတၢ်မၤထီၣ်ထါတဝဲကကွၢ်စၢ်ပၠးခီခးဒ် တဘျီန့ၣ် အိၣ်အိၣ်ပၢၢ်တုၤလၢမုၢ်ဝါထီၣ်ဘျီန့ၣ် တဝီသးပှၢ်န့ၣ် ဖံးန့ၢ်ဝဲဒၣ်ဘၣ်ဃးလၢသီခါနၤဧၢ, ပှၤဖဲန့ၣ်လၢဖဲန့ၣ်သီခါန့ၣ် တၢ်တွဲသီခါဒီးဟဲတစှၤပာ်ယံၤဘၣ်, ပှၤဟဲဘူၣ်ဟဲဘါလၢသဝီသးပှၢ်ဟံၣ်ပူၤန့ၣ်, ပှၤဒူဖိသဝီဖိဒီးဟဲက့ၤ, တဘျီန့ၣ်ဒီးပှၤကူပှၤကညီဒီးအိၣ်တစှၤဂၤယၤဘၣ် ပှၤဟဲဘါသကိးဝဲသီခါဖဲသဝီသးပှၢ်ဟံၣ်ပူၤန့ၣ်, ပှၤတၢ်တွဲနၤဘါယၤဘါတၢ်ပှၤကညီန့ၣ် တၢ်တွဲဒၣ် နအိၣ်အဂၤအါဘိးသးညီန့ၣ် တၢ်ကိၢ်လိာ်ကိၢ်လီၤယံၤလီၤ. ပှၤဒူဖိသဝီဖိဒီး ညၣ်တဆ့ဂၤကညီလၢစုဒုၣ်ထီန့ၣ်ဒီး တထံၣ်လၢပှၤသီကီကြီယံၤဘၣ်. တဘျီန့ၣ်ဒီးပှၤဆ့ၣ်နီၤန့ၣ် တၢ်တွဲဒၣ် ပှၤဆ့ၣ်နီၤချုးလီၤခီဒီးပှၤတနီၤနီၤသီက့ၤဂၤဖုး, တၢ်ပိာ်ခွါန့ၣ်အိၣ်လၢတၢ်ကတီၢ်ထဲန့ၣ် ကွၢ်သဝီသးပှၢ်န့ၣ် တၢ်ဘျးဘျးဘျးနၤ, သဝီသးပှၢ်ဒီးဖဲလဲၣ်နၤ, တၢ်ကိၢ်တၢ်ကဲၤတဘၢဘၢဒီး ဆ့ကၤသ့ၣ်မနုၤဒီး တတလ့ၤထီၣ်ယံၤဘၣ်. မ့ၢ်တၢ်ဒုးခိၣ်သူၣ်လီၤတိၢ်လီၤဆီလဲၣ်, ကွၢ်ဒၣ်ဃဲနၤ, ဖံယၤဖိန့ၣ် ဖါတံၢ်မိၤဆိန့ၣ် ဟဲထီၣ်ကၠီလံ, ပှၤဘါတၢ်ဝံၤလီၤဒီး ပှၤဟဲထီၣ်ကၠီဝဲကသူအဘီၣ်ဟံးကၠိတံၤမနၤထံသၢ, ပှၤဟဲထီၣ် ဟဲထီၣ်ဟဲထီၣ်လီၤန့ၣ် ပှၤဒီးတၢ်န့ၣ် ဖုပှၢ်ကံန့ၣ် ဟဲထီၣ်ကၠီကသူဟံးကၠိထံန့ၣ်, အခီၣ်လဲၤတဲာ်ဝဲလၢသဝီသးပှၢ်ဖဲန့ၣ် ဖျဲးန့ၣ် ပှၤဟံးကၠိထံန့ၣ် လီၤဆံၣ်ဖဲန့ၣ်တစဲးဖိနၤ, လီၤဆံၣ်ဘၣ်တီတီဖဲသဝီသးပှၢ်ကံန့ၣ်, သဝီသးပှၢ်, ပှၤသဝီသးပှၢ်န့ၣ် တကၢထီၣ်က့ၤဂုာ်ခံညါရီၤနၤ, ဘၣ်ထီၣ်လီၤကၠီဝဲဖဲတၢ်ပူၤလီၢ်ခိၣ်နၤ ပှၤဖးပျဲၢ်ဖိမၤစၢၤပူၤဒီး, ဒီးဖျီၣ်ဒီးဖု ဝံသးစူၤ ဝံသးစူၤ အပှၤဝဲဘၣ်တဲာ်လံနၤ, တၢ်ကသူတၢ်ပှၤမုၣ်ပှၢ်သ့ၣ်ရဲၣ်, အဝဲဘျၢၣ်လၢတၢ်ပှဲၤတလၢလီၤ ဟဲထီၣ်ကၠီထီၣ်အတိၢ်ဒီးအယၤ ဝံသးစူၤလီၤသဝီသးပှၢ်, ဘၣ်နီတမံၤ ဘၣ်နီတမံၤ တၢ်တဲအီၤဒီးဖု ကသူကိၢ်လိာ်ကိၢ်လီၤကန့ၣ်တၢ်လီၤ ဘၣ်နီတမံၤဘၣ်, ဒီးဖျီၣ်ထွဲဒၣ် ဘၣ်မၤစၢၤနၤကသဝီသးပှၢ်, လီၤလီၤလီၤလၢဖီၣ်ဘိမး ပာ်လီၤဆိဘၣ်စၢၤလၢ သီခါဆိမနၤဆိတၢ်တဲအီၤ, သီကဘၣ် သီခါန့ၣ် ကဘၣ်ပၢဆိမနၤဆိလံတဲဝဲဒၣ် ပှၤဖျဲးဝဲစ့မးနၤ, တုၤလၢပှၤသီခါပၢဆိဝဲဝံၤ ပှၤက့ၤဆှၢဝဲသီခါဝံၤလီၤဒီး အိၣ်ဒီးက့ၤပှၤဒူဖိသဝီဖိန့ၣ် ပှၤအီၣ်မ့ၤအီထံန့ၣ်, အိၣ်ထီၣ်ပိာ်ခွါန့ၣ် ကွၢ်ဃဲဃဲကွၢ်ဘျးဘျးဒီး သဝီသးပှၢ်တပာ်သူၣ်ပာ်သးယံၤဘၣ်, သဝီသးပှၢ်ဒ်ကျၢၤဘၣ်နၤ, ပှၤနၤ, တဘျီန့ၣ် ကွၢ်ဝဲသဝီသးပှၢ်အီၣ်မ့ၤအီထံန့ၣ် ဆ့ကၤစုဒုးမးတတလ့ၤထီၣ်ဘၣ်နၤ, ကွၢ်ဃဲဒီး အါ ကဘၣ်မ့ၢ်တၢ်လီၤတံၢ်လံနၤ ဘၣ်ဆၣ်သနာ်က့ဒီး တၢ်ဝဲဒီးထီၣ်ထးတဝီဒီး ပှၤတယၤတဘၣ်ဘၣ်နၤ, တဘျီန့ၣ် တၢ်တဲဒၣ်ပှၤ ပှၤအီၣ်တုၤလၢ ပှၤအီၣ်ဝဲမ့ၤ ပှၤအီၣ်ဝဲထံ ဘူၣ်အီၣ်ဘူၣ်အီတၢ်ဝံၤလီၤ ပှၤက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, က့ၤဝဲဖဲတဂၤန့ၣ် တဂၤကစၢ်ဟံၣ်တဂၤကစၢ်ဃီန့ၣ် တၢ်တဲပှၤ တၢ်ပိာ်ခွါန့ၣ် အဝဲလဲၤတၢ်လၢတၢ်ပိာ်မုၣ်ဂၤန့ၣ်ဟံၣ်န့ၣ်, လဲၤဝဲဖြဲးဖြဲးဖြဲးဝဲန့ၣ် ပှၤဖဲန့ၣ်ဒ့မုၣ်ဘၣ်လီၤန့ၣ်, အၢဒ့မုၣ်, အၢဒ့မုၣ် ပှၤတၢ်ညါပှၤဒ့ဧါ, မ့ၢ်လီၤ ပှၤတၢ်ပိာ်မုၣ်န့ၣ် အဝဲယီၢ်ကၢ်ယီယီဒ်ဒီး ပှၤတၢ်ဝဲပျံၤယီယီ တၢ်မၤဒ်မုၢ်ဝဲဒ်လၢအိၣ်ဒီးယဲကိညါကဲနၤ, ဒီးဘၣ်လီၤတၢ်တဲအီၤကၠီဘၣ်မံၤအီၤ, ပှၤအံၤကၠီလဲၤထီၣ်တဲသကိးနၤတစဲးဖိကသ့ဧါတၢ်တဲအီၤ, ဒီးသ့မုၢ်တၢ်တဲအီၤကၠီဟဲထီၣ်ဒီး, အဝဲလဲၤထီၣ်ဖြီဖြီဘၣ်လီၤတၢ်တဲအီၤကၠီဘၣ်မံၤမံၤဧါ, အဝဲကွၢ်တၢ်မၤသး အဝဲပျံၤထီၣ်ကယီယီညီ, တၢ်ပိာ်ခွါတၢ်တဲအီၤတလိၣ်ပျံၤဒိၣ်ဒိၣ်ဘၣ် တၢ်တဲအီၤဒ့မုၣ်ကၠီဒ်တမ့ၢ်လၢပှၤအၢပှၤသီဘၣ်, လိၣ်တနၤနတဲနထံၣ်ဒၣ်တၢ်ဝံတၢ်နါတဒုန့ၣ်, နတဲပၠးသးအဂ့ၢ်အကျိၤတစဲးဖိတမှဲးဖိကသ့လီၤယၤတၢ်တဲအီၤ, တတဲပၠးသ့မုၢ်, တတဲပၠးဝဲဃဲးဃဲးဃဲးန့ၣ် ဒ်သိးအကၠိနၢဒၣ်လၢ ညါသိးမနၤသိးယဲနၤ, ကနၣ်ထံတၢ်ဃဲးဃဲးတၢ်ပိာ်ခွါန့ၣ် ကျဲးကျးကိၢ်ကျဲးကျးအီၣ် မ့ၢ်န့ၣ်ဒ့မုၣ်ကၠီက့ၤဆိဝဲကနီၤတၢ်တဲအီၤ, ဒီးဖျီၣ်ကၠီန့ၣ်ကက့ၤလၢတၢ်တဲအီၤ နတဲသကိးတၢ်လၢသးလံဧါ, တဝဲတချုးတၢ်လီၤ ကၠီက့ၤဆိဝဲကပဲာ်တဝဲဒၣ်, တဘျီကံၣ်လီၤဒီးက့ၤဝဲန့ၣ်, က့ၤက့ၤတုၤလံန့ၣ် ဆိကမိၣ်ဝဲဃဲးဃဲး ဆိကမိၣ်ဖဲသဝီသးပှၢ်လီၤနၤ, ကဘၣ်ဟးဃုန့ၢ်ဝဲ ဒ်သိးအထီၣ်အထါဒ်သိးပှၤဒူဖိသဝီဖိကသ့ၣ်ညါန့ၣ် ဘၣ်မၤယလဲၣ်နၤ, ပှၤ ဆိကမိၣ်တၢ်ဒီဒီနၤ, နပှၤမ့ၢ်တဲလီၤလၢဖုန့ၣ် တၢ်ဆၢကတီၢ်န့ၣ်လဲၤ သရံးအသးတနံၤဘၣ်တနံၤ တသီဘၣ်တသီနၤ, ပှၤတၢ်တွဲပှဲၤထီၣ်ဖဲန့ၣ်တနွံနၤ, တၢ်တနွံညါန့ၣ် တီၢ်ပူၤနာ်က့သ့ၣ်အံၤ တၢ်တွဲဒၣ် တၢ်ပိာ်ခွါဒ်အိၣ်လၢတၢ်တွဲတပိာ်ကျါလၢတၢ်ခဲကျါန့ၣ် ကွၢ်တရံးသဝီသးပှၢ်ဟံၣ်မးမးအံၤလီၤ. ပှၤတၢ်တွဲဘၣ်တဂီၤန့ၣ် ဘၣ်လၢမုၢ်ဟဲထီၣ်လံနၤ, ဖဲန့ၣ် 7 နၣ်ရံၣ် 8 နၣ်ရံၣ်လံ မုၢ်ဟဲထီၣ်လၢကစၢၢ်ချၢမုၢ်ကိၢ်လီၤဂ့ၤမး တၢ်တနံၤညါအံၤ မူခိၣ်တအၢအုးမနၤအၢအုးဘၣ်, သဝီသးပှၢ်န့ၣ်စံၣ်လီၤဃဲ ဒီးအလ့ၣ်ဖဲန့ၣ်တခိၣ် ဒီးပှၤဒူဖိသဝီဖိန့ၣ်အိၣ်ဖဲန့ၣ်တစှၤဂၤယံၤဘၣ်. ကဲ သဝီသးပှၢ်တၢ်တဲအီၤဖိသ့ၣ်လံၤသ့ၣ်, သုအိၣ်ခိးဒူပူၤသဝီပူၤဒုး အိၣ်ခိးဒူသဝီမ့ၢ်မူမ့ၢ်နီၢ်နီၤ, အ့ဒ်သးတၢ်လဲၤတၢ်က့ၤအိၣ်တဝဲဒၣ်, သးကလဲၤကွၢ်ဒီးတၢ်လ့ၣ်န့ၣ်တဘျီဒီး မ့ၢ်ပှၤတဖုန့ၣ်ဟဲက့ၤလံဧါ, မ့ၢ်ဟဲက့ၤဒီးကဃ့ဒီးတၢ်မၤစၢၤ, ဘၣ်သ့ၣ်သ့ၣ်ဒ်သးကဟဲက့ၤနီၢ်ကဲးတဆဲးဖိ ကဘၣ်လၢမုၢ်ဘၣ်လီၤလ့ၣ်န့ၣ်တကပၤလီၤ တၢ်တဲအီၤ. ပှၤတဘျီန့ၣ် သဝီသးပှၢ်န့ၣ် နီတပျုာ်ဒီးလ့ၣ်န့ၣ် လ့ၣ်ဒ်ညါခုၣ်လံလူၤ, လ့ၣ်ဒ်လီၤမၤစၢၤနၤ, ဒီးပှၤဒူဖိသဝီဖိက့ၤဝဲလၢတဂၤကစၢ်ယၤကစၢ်ဃီန့ၣ်, တၢ်ပိာ်ခွါန့ၣ် လဲၤဘူးဃီဘူးဃီတဘူးတယံၤဝဲသဝီသးပှၢ်ဟံၣ်န့ၣ်, ကွၢ်တၢ်ကလံၤကလါ ကလံၤကလါ ပှၤဒူဖိသဝီဖိဒီးတနီၤတၢ်ဖံးတၢ်မၤအိၣ်ဒီးလဲၤဝဲဒီးဃ့လဲၤလဲၤဝဲသံၣ်, တနီၤနီၤအိၣ်ဝဲလၢတဂၤကစၢ်ယၤကစၢ်ဃီ က့ၤဝဲလၢတဂၤကစၢ်ယၤကစၢ်ဃီန့ၣ်, တၢ်ပိာ်ခွါန့ၣ်လဲၤလၢလီၢ်ခံန့ၣ်ဃဲ, လဲၤထီၣ်ဝဲကြဲးကြဲးကြဲးလၢဖၣ်ကပူၤထံးန့ၣ်, လဲၤထီၣ်တုၤဝဲသးလါပူၤလီၤဒီး, ကွၢ်ထီၣ်ဖဲတၢ်ခိၣ်တၢ်ဃၢၤကလံၤကလါကလံၤကလါ တၢ်သဝီသးပှၢ်ဟံၣ်န့ၣ် သ့ၣ်ပာ်အံၤလဲၣ်တဲဖိစၢ်န့ၣ်ဘၣ်ဒီး အီၣ်တဝီသးပှၢ်ဟံၣ်လၢတၢ်ဖးဒိၣ်ညါက့နၤဧၢ, ဒီးကလဲၤကွၢ်တၢ်လၢလီၢ်လၢအဝဲဒၣ်ခါပူၤထံ, လဲၤကွၢ်ဃဲအၢ ဒီးတဝီသးပှၢ်ဒီး အတပ့ၤအကြဲးမုၢ်တခးတုၤန့ၣ်, လဲၤအုၣ်ဒီးကြဲးညါကွဲး လဲၤဝဲအၢဒီးတဝီသးပှၢ်ဒီး အလီၢ်မံခါဖျါဒီးဖးလဲၢ်ညါက့နၤဧၢ, ကွၢ်တၢ်ဃဲဃဲလၢအခိၣ်ဒီဒီး တၢ်တွဲဒၣ်ဒ်သိးဖဲဒ်သိးအဝဲလ့ၤသီခါဂီၤ မ့ၢ်ဖဲပကၠီဖဲနၤဒီး ဘျးသးဖဲန့ၣ်တဘိတဘိ မ့ၢ်ထီမံၤမဲဧါ မ့ၢ်ဘီၣ်သိၣ်မံၤဧါဒီးသ့ၣ်ညါဘၣ်, ကွၢ်တၢ်ဃဲဃဲတထံၣ်လၢတၢ်လီၤတိၢ်လီၤဆီနီတမံၤဘၣ်နၤ, ဘၣ်ဆၣ်သနာ်က့န့ၣ် လၢတၢ်ကတီၢ်ထံးန့ၣ် အိၣ်ဒီးသ့ၣ်တၢ်ဖးဒိၣ်ဖဲန့ၣ်တဖျၢၣ်နၤဧၢ, သ့ၣ်တၢ်ဖးဒိၣ်လၢန့ၣ်ဒီး တၢ်တဲဝဲဒၣ် နကဘၣ်ကၠီညါခံဂၤညါဘၣ်ဒီး, မ့ၢ်တဂၤနကၠီတအါယၤဘၣ် နကၠီမ့ၢ်အါယၤဘၣ်ဒီး ကၠီတန့ၢ်တဝီဘၣ်နၤဧၢ, မ့ၢ်သ့ၣ်တၢ်ဖးဒိၣ်လၢမ့ၢ်မတၤဒုပူၤလဲၣ် လဲၤဃီၤဖျီဖျီကွၢ် အတၢ်ခးတံၢ်ဝဲတသီနၤ, အ့ဟ့ တၢ်ပိာ်ခွါန့ၣ် ဆိကမိၣ်ဃဲဃဲမ့ၢ်အဘၣ်သးအိၣ်လၢအိၣ်လၢတၢ်ခူသူၣ်ခူလံၤ ပှၤကဟဲထံၣ် ပှၤကကွၢ်တၢ်တကၠိၣ်ကၠိၣ်ဟါဖဲတၢ်, ဖီၣ်တၢ်ဃဲဃဲဖီၣ်တန့ၢ်ဘၣ်နၤ တၢ်အတခးတံၢ်ဒီးသီလီၤန့ၣ်, ကွၢ်ဖဲတၢ်ခိၣ်တၢ်ဃၢၤန့ၣ် ဃဲဃဲ အတၢ်အိၣ်ဒီးထးကြဲဖဲန့ၣ်တဘိနၤ, ဖါပျဲၢ်လဲၤဃီၤဖျီဖျီဟံးန့ၢ်ဝဲထးကြဲန့ၣ်, ဟံးန့ၢ်ဝဲထးကြဲန့ၣ် ဖါပျဲၢ်ကနၣ်ထံအဃဲ ဖဲတၢ်ခိၣ်တၢ်ဃၢၤဒီး ပှၤဒူဖိတဝီဖိဒီးတၢ်တသီၣ်တသဲဘၣ်, ဖါပျဲၢ်ကဲထီၣ်ဝဲကြဲ ကြဲ ကြဲ ခါ တီၢ်ဝဲဝဲသီခီၣ်ထံးအီၤန့ၣ် အတၢ်လီၤဘီၣ်ညါက့နၤ, တုၤလၢအတၢ်ကဲသးန့ၣ် ဖါပျဲၢ်အုၣ်ဒွဲသ့ၣ်တၢ်တဖျၢၣ်န့ၣ်ပူၤန့ၣ် ခွါထံးန့ၣ် ဖါပျဲၢ်ဖုးမၤဆၢပူၤနၤ, ထံၣ်အဖဲန့ၣ်ပ့ၤဖးလဲၢ်န့ၣ်ခံက့နၤ, ပ့ၤဖးလဲၢ်န့ၣ်ဒီးအဝဲဖီၣ်ဖျိဝဲလၢအပူၤဒီးဝဲဘံတံၢ်လၢပျံၤမူးမူးနီၢ်နီၢ်နၤဧၢ, ကွၢ်ထီၣ်ဝဲဖီၣ်ထီၣ်ဝဲအ့ၣ်တၢ်ခါအံၤဖျီ လီၤဂာ်ဒီးမၤသးဒ်အတၢ်ဒ့ၣ်မ့ၢ်တၢ်ဒ့ၣ်နၤဧၢ, ကနၣ်ဖဲမဟါကီးတၢ်ပိာ်မုၣ်တဂၤန့ၣ် တၢ်တဲပျးအီၤတၢ်တဂၤန့ၣ် အိၣ်ဒၣ်ဒ့ၣ်ကန့ၣ်ကန့ၣ်, လီၤတံၢ်လံနၤ, ကွၢ်လၢ ဝဲဒၣ်အဝဲထုးဒီးကွၢ်ဃဲ ခံန့ၣ်ဝဲထံၣ်ဒီတဘ့ၣ်နၤဧၢ, ကွၢ်ဒီတဘ့ၣ်န့ၣ် တၢ်ကဲဒီးတၢ်သွံၣ်ဒံးနၤ, လီၤတံၢ်လံနၤဧၢ, ဒီတဘ့ၣ်ကဲတၢ်သွံၣ် ဒီတဘ့ၣ်ဃီဘၣ်ဒီးကဘၣ်မ့ၢ်ဒၣ်ဖဲ ပှၤကိးဝဲဒၣ် ဖုကၢ်ဂၤန့ၣ်လီၤ, လီၤတံၢ်လံ, အဖါပျဲၢ်ပှံထီၣ်လဲၣ်လံ, မ့ၢ်ပှံဒီးပှၤတၢၢ်န့ၣ် မ့ၢ်သၣ်ထီၣ်တအုးမးက့နၤဧၢ, မ့ၢ်သၣ်ထီၣ်ဂီၤမးဒီဘ့ၣ် တဝီသးပှၢ် တဝီသးပှၢ်, ပှၤပာ်နၤလၢပှၤတီခိၣ်ရိၣ်မဲ ပှၤပာ်နၤတဝီသးပှၢ် ပှၤကဟုပှၤကယၤထီၣ်နၤ, နကဘၣ်ကဟုကယာ်ဝဲပှၤဒူဖိသဝီဖိတမ့ၢ်ဒီး နကူၣ်အၢကူၣ်သီဒီးမၤမၤတၢ်တဘၢဘၢဖဲလဲၣ်. တၢ်လၢခဲလၢာ်ခဲဆ့လၢကဲထီၣ်သးသ့ၣ်ရၢဒီး တမ့ၢ်လၢတၢ်ဝံတၢ်နါဘၣ်, တၢ်ဝံတၢ်နါတအိၣ်ဘၣ်, ပှၤကူပှၤကညီလၢသူၣ်က့သးကါလၢအအၢအၢသီသီ ကၢဒၣ်ဝဲန့ၣ်, တဘျီန့ၣ်ကွၢ်ဒီးဃဲနၤ ပှၤကွၢ်ဃဲဃဲန့ၣ်အကျါန့ၣ် အတၢ်အိၣ်ဒီး နံၣ်က့ဖဲန့ၣ်တက့ယံၤနၤဧၢ, နံၣ်က့ဖဲန့ၣ်တက့န့ၣ် အကွၢ်နံၣ်က့တက့ဒီးကဘၣ်တၢ်တၢ်ပိာ်မုၣ်န့ၣ် နံၣ်က့လီၤဒီး တၢ်နံၣ်ညါမနၤညါယံၤဒီး တဲဖိစါန့ၣ် ပှၤဖဲဝဲအုၣ်ဒီးကွၢ်ကွၢ်တၢ်တၢ်ဖဲန့ၣ် အဖၢမုၢ်န့ၣ် ပှၤတဝီသးပှၢ်န့ၣ် အလံၣ်ဟဲက့ၤတီကျိးတီကျိးတီကျိး, အလံၣ်ဟဲက့ၤတုၤဖဲခီၣ်ထံးန့ၣ် တဲဒၣ်သီဖဲန့ၣ် ပုၢ်လုၢ်ပၢ်လၢ ဟဲ တဘျီ တတဝီသးပှၢ်တၢ် က့မ့ၢ်သးကဟဲက့ၤလၢမုၢ်ဘၣ်လီၤဒီး လဲၤခံပီၢ်တဒၢတမီၢ်ဒီး တဟဲက့ၤလံပလီၢ်နၤဧါ, မ့ၢ်တၢ်လဲၤတၢ်က့ၤတကဲလီၤဘၣ်ဟါ, မ့ၢ်သးပ့ၤနီၣ်တၢ်တကၠိၣ်ကၠိၣ်ဟါဖျီ အပျဲကွၢ်တၢ်လၢကဒ့ပီးန့ၣ် တဝီသးပှၢ်န့ၣ် ဆဲးထီၣ်တဲဒၣ်လၢပှၤဒူဖိသဝီဖိန့ၣ် နံၤနူနံၤနူနၤဧၢ, အလိၤညါလၢၤဘၣ်, ဖါပျဲသးတနီၤညါ တူၢ်တူၢ် တူၢ်တူၢ် တူၢ်တူၢ်ပှၢ်ကဲထီၣ်ဘၣ်နၤ, ကမ့ၢ်က့ၤထီၣ်လၢဟံၣ်မဲာ်ညါန့ၣ် ပှၢ်ကြဲးဘံၣ်မး တသးပ့ၤနီၣ်ပ့ၤဘၣ်ဒံးဒီး တဝီသးပှၢ်မ့ၢ်က့ၤထီၣ်ဒီး တၢ်ထံၣ်အီၤတဘျီဃီဒီးတၢ်အံၤဒုး, ဝ့ၢ် မၤတဘၣ်လၢၤဘၣ်, အဘၣ်ဒီးဘၣ်ညိလီၤဖဲကဒ့ပီးသီ, ဘၣ်တချုးညိလီၤဖဲကဒ့ပီးဘၣ်န့ၣ် ဖါပျဲကွၢ်ဒီးဖဲသ့ၣ်တၢ်ပူၤန့ၣ် ဟံးန့ၢ်ဝဲတၢ်ပိာ်မုၣ်န့ၣ် အနံၣ်က့ၤတက့ၢ် ဒီးအဒီတဘ့ၣ်, တဘျီန့ၣ်ပှၢ် တဘျီဒီးဟံးန့ၢ်ဒီးအဒ့ၣ်ဖဲန့ၣ် တၢ်တွဲတၢ်ကညးဖဲန့ၣ် ခံက့ၤန့ၣ် အဝဲပျ့ၢ်န့ၢ်အနုာ်ကျုးတက့ၢ်လီၤ. တဝီသးပှၢ်န့ၣ် ဟဲက့ၤထီၣ်လၢဟံၣ်ပူၤနီၤ, လၢဟဲက့ၤထီၣ်လၢဟံၣ်ပူၤန့ၣ် ဖါပျဲညိလီၤဖဲကဒ့ပီးန့ၣ် ပှၢ်တဝီသးပှၢ်န့ၣ် မၤသးဟံၣ်ခီၣ်ထီထီၣ်ကဲညါနၤ, လၢညိလီၤဖဲန့ၣ် တၢ်သီၣ်တၢ်ဖုးန့ၣ် ပှၢ်ခီဘိကချ့နၤဧၢ, အိၣ်ဒီးတခိးထူၣ်ဝံၤန့ၣ်တခိၣ်အံၤ ပနွဲၢ်ထူၣ်ဝံၤန့ၣ်တခိၣ်အံၤ, လီၢ်ကျုးန့ၣ် ပှၢ်ဖါပျဲကံၣ်ညါတူၢ်ကျဲတူၢ်ကျဲ တဝီသးပှၢ်က့ၤထီၣ်တုၤဖဲပူၤန့ၣ် ဝ့ၢ် တဝီသးပှၢ်န့ၣ် တၢ်လီၤတိၢ်လီၤဆီဘၣ်နၤဧၢ, အ့ဟ့ၣ်ဒီးကြဲးဒီး တချုးလၢသးလဲၤဘၣ်သးပ့ၤဒီးမုၢ် သးတခးတံၢ်သီးနာ်က့သ့ၣ်သးပ့ၤဒီး ဟ့ၣ်ဘၣ်ဒီးပှၤဟဲထီၣ် လၢသးဟံၣ်ပူၤဒီး ဖါပျဲလဲၤကံၣ်ညါတူၢ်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  လဲၤကွၢ်လီၤဖဲပူၤန့ၣ် ထံၣ်ပှၤကညီနီတဂၤဘၣ်, တဘျီန့ၣ်ကွၢ်တၢ်လၢကဒ့ပီးန့ၣ် ပှၤစံၣ်ဖျါဖဲန့ၣ် ဝါဝါဒီး ကၠီသူကၠီဝါကွၢ်လၢလီၢ်ခံလီၤ, မ့ၢ်သ့ၣ်ညါတသ့ၣ်ညါသ့ၣ်ညါဘၣ်, ဝ့ၢ် တဘျီန့ၣ် ဖါပျဲလဲၤကွၢ်လၢအသ့ၣ်တၢ်ဖးဒိၣ်ဖျၢၣ်န့ၣ် အသီၣ်န့ၣ်လီၤဘီၣ်နၤဧၢ, သီၣ်လီၤဘီၣ်လီၤန့ၣ် တၢ်တဲဝါ ဖါပျဲအပှ့ၤလီၤလံ လၢအုၣ်ဒီးဝဲ အဝဲဒၣ် သ့ၣ်တၢ်ဖးဒိၣ်ဖျၢၣ်န့ၣ် ဒီတဘ့ၣ်န့ၣ်လီၤမၢ် ပှၤနံၣ်က့ၤ တၢ်က့ၤညါဝဲတက့ၢ်န့ၣ်လီၤမၢ်နၤဧၢ, ဖါပျဲတကျီတၢ်လီၤခိၣ်န့ၣ် ကွၢ်တၢ်လၢကဒ့ပီးန့ၣ် တၢ်တဂၤန့ၣ် တၢ်စံၣ်လီၤဖဲတပီၤကျါန့ၣ်လီၤမၢ် ဖါပျဲတကျီတၢ်ခိၣ် နဒ် နကဟဲစါပံးအီၤလၢယၤဒ်မ့ၢ်ဝဲလၢ တၢ်ဂ့ၢ်တၢ်ကျိၤဒီး ယပာ်ခူသူၣ်မူးမူးနီၢ်နီၢ်လဲၣ်ဒီး နမ့ၢ်အဲၣ်ဒိးသံမးတဘၢဘၢန့ၣ်ဒ်တဘၣ်နီတမံၤဘၣ်, ဒ်သိးလၢတၢ်ဂ့ၢ်တၢ်ကျိၤယဂံၢ်ယကျိၤတဖျါထီၣ် ဒ်သိးလၢပှၤဒူဖိသဝီဖိမဲာ်ညါဘၣ်န့ၣ် ယကဘၣ်မၤသံက့ၤနသုဒီး မ့ၢ်တမၤသံအီၤဒီး တၢ်ကီတၢ်ခဲလၢကတုၤဒီး ယၤတၢ်ဃီလီၤတဲာ်လံ, အပျဲၢ်ပဝဲထီၣ်လံနၤ, ဝဲနီၢ်ကသ့ၣ်မၤဘၣ်ဘၣ်, တဝီသးပှၢ်န့ၣ် ကတဲာ်ကတီၤလိာ်သးလံ, ပှၤမ့ၢ်တဲလၢဖုန့ၣ် မၤကဒံမၤဒါမုၢ်ဟါလီၤတၢ်နၤ, မုၢ်ဟါလီၤတၢ်န့ၣ် တၢ်တဲဝဲဒၣ်ပှၤတၢ်ပိာ်ခွါန့ၣ် လဲၤဒၣ်လၢမုၣ်ကမဲတၢ်ပိာ်မုၣ်ဟံၣ်နၤ, တကိးဝဲဒ့မုၣ်, ဒ့မုၣ်, တၢ်ပိာ်မုၣ်န့ၣ် ဖုမၤစၢၤဖုဒီး ကလဲၤတၢ်တဲအီၤကၠီ, နမၤလၢမုၢ်နၤတၢ်ခံးအီၤ, မၤလၢမုၢ်နၤတၢ်ခံးဝဲတၢ်တဲအီၤကၠီတဲ, တမံၤမံၤတၢ်ဂ့ၢ်တၢ်ကျိၤရ့အိၣ်တဲ, တၢ်ကတဲသကိးနၤတစဲးဖိဒီး, ဒီးတဲသကိးဒီးတလဲၤတၢ်တဲအီၤကၠီ, ပှၤအဝဲကစၢ်န့ၣ်ပျံၤယဲနၤ, မ့ၢ်တၢ်တဂၤအံၤမ့ၢ်အကဲပှၤဂ့ၤပှၤအၢတဲဘၣ်ဘၣ်အိၣ်ပသဝီပူၤဒီး, ထံၣ်ဒုးထံၣ်မးမၤယလီၤ ဘၣ်ဆၣ်သနာ်က့ ဟဲလၢမုၢ်နၤတၢ်ခံးန့ၣ် ပှၤပှဲၤနီၢ်ပိာ်မုၣ်ပိာ်မၢၤန့ၣ် ပျံၤယဲနၤ, ကဲတၢ်တဲအီၤကၠီတဲ, တဘၣ်လိၣ်ပျံၤရ့တဲဝဲဒၣ် ယသ့ၣ်ညါလံတဲဝဲ မ့ၢ်မတၤတဂၤလၢမၤအၢမၤသီညါတဂၤန့ၣ် သးသ့ၣ်ညါလံ, တမံၤတမံၤန့ၣ် ပှၤတၢ်တနံၤညါန့ၣ် သးစံၣ်ခူသူၣ်လၢပှၢ်ပူၤဒီဒီနံၤ အဃိန့ၣ် သးကဟဲတဲသကိးနၤတဲဝဲ, ပကဖျဲလီၤ ပကတၢၣ်ပီၣ်တၢၣ်ပီၣ်တဘျီဖိတဲဝဲ, ပှၤဝဲတ့ဒံးတ့ဒၣ်န့ၣ် ပှၤလၢန့ၣ်ဂၤနၢ်လီၤဘျး လီၤဘျးဟဲအုၣ်ဒီးကြဲးကွဲး အုၣ်ဒီးကြဲးကွဲးန့ၣ်, ပှၤတၢ်တဲပ့ၤကြဲးပ့ၤကြဲး ပ့ၤကြဲးဘျီဒီး, အိၣ်ပ့ၤမ့ၣ်အူဆှံနၤ, ဟဲ, တၢ်ပိာ်မုၣ်တၢ်တဲအီၤကၠီ နအိၣ်ပ့ၤမ့ၣ်အူဘၣ်လဲၣ်, ကၠီတဲတၢ်တဲအီၤတလိၣ်ပျံၤဘၣ် တမံၤတမံၤန့ၣ်အံၤ, မၤတၢ်ဖဲအဝဲဒၣ်, ပံလ့ၤပံလ့ၤဘၣ်လံ မၤတၢ်ဖဲပနဲဘၣ်လံလၢမၤအိၣ်ဆီဒၢဘၣ်, ဒွဲၣ်ဖဲန့ၣ် ပနဲကဲပံလ့ၤ, ပံလ့ၤပံလ့ၤလီၤန့ၣ် ပှၤထုးဒီးပၠးအံၤဒီတဘ့ၣ် ဝဲတၢ်ပိာ်မုၣ်တၢ်တဲအီၤကၠီမၤဒီမနုၤလဲၣ် တၢ်သွံၣ်တၢ်သွံၣ်, ဟ့ၣ်တဝဲတမ့ၢ်လၢကၠီဟဲမၤအၢမၤသီနၤဘၣ်, ဟ့ၣ် တၢ်တက့ၤန့ၣ်န့ၢ်က့ၤယၤတၢ်တဲအီၤ, အဝဲကွၢ်ဃီဃဲဃဲအၢဒီးယန့ၢ်က့ၤမးတၢ်တဲအီၤ ကၠီ, အညါပြဲးန့ၣ် သးနံၣ်တၢ်တက့ၤလီၤတၢ်တဲအီၤ, သးကွၢ်နီၣ်ဘၣ် အကွဲးကွဲးအကွဲးတၢ်တခါအံၤန့ၣ်, အံၤလၢတခါအံၤမး တၢ်ကညါလၢခးနၤလီၤ, တၢ်ကညါဂၤန့ၣ် တၢ်တဲအီၤကၠီတဲ, လၢတနၤနထံၣ်အနတဲပှၤဝံပှၤနၤန့ၣ်တမ့ၢ်ဘၣ်, ကဲဒၣ်တဝီသးပှၢ်လီၤတၢ်တဲအီၤ, ဟါ, တဝီသးပှၢ်, ဒီးလဲၤသ့ၣ်ညါယလီၤ, ဒီးတၢ်တနံၤညါသးလဲၤဃိထီၣ်လၢဟံၣ်ပူၤဝဲတၢ်တဲအီၤဒ့မုၣ်, သးထံၣ်ဝဲဒဲးခံဘ့ၣ်အံၤတၢ်ခါအံၤသးကထီထီၣ်ပၠးနၤ, အထီၣ်ဖဲအစုလီၤန့ၣ် မၤဝဲဃဲဃဲ လီၤဂာ်ဒဲးဆ့ယနၤ မုၢ်နၤတၢ်ခံး, နမ့ၢ်ကွၢ်လၢတၢ်ကပီၤဒီးတလီၤဃာ်တၢ်ဒံးတၢ်ဒၣ်ဝဲလၢ တၢ်မုၢ်နၤတၢ်ခံးဖျါသူသူယန့ၣ် လီၤဃာ်လၢပှၤဒဲးယန့ၣ်, အဃိန့ၣ်, တဝီသးပှၢ်လီၤ တၢ်တဲအီၤကၠီတဲ, အအံၤဒီတဘ့ၣ်န့ၣ်, ကဘၣ်မ့ၢ်ဒၣ်တဝီသးပှၢ်လဲၤမၤသံဖုကၢ်တဂၤန့ၣ်လီၤ. ဘၣ်မနုၤဃိလဲၣ် တၢ်ခီၣ်လီၢ်န့ၣ် က့ၤတုၤဖဲကီၢ်ထံးန့ၣ် တဲပၠးဝဲတၢ်ပိာ်မုၣ်ဒီးတီဘၣ်တီတီဘၣ်တီ, အဃိန့ၣ် တမ့ၢ်လၢတၢ်ဝံတၢ်နါဘၣ် ကၠီတဲ မ့မ့ၢ်တၢ်ဝံတၢ်နါဟဲထီၣ်န့ၢ်ပူၤတမီၢ်န့ၣ်ဒုး, နကိးပသူချုးဒီးထံၣ်ဒီးခံတံၢ်လီၤ နတကိးပသူဘၣ်ဖးဒိၣ်ဖးလဲၢ်ယန့ၣ်ဘၣ် တၢ်တဲအီၤ, ခီဖျိလၢတဝီသးပှၢ်တမ့ၢ်ပှၤဝံပှၤနါဘၣ်အဃိန့ၣ်, အဃိန့ၣ် မၤအၢမၤသီနၤတန့ၢ်ဘၣ်လီၤ. အဃိန့ၣ် တဝီသးပှၢ်လီၤ တၢ်တဲအီၤဒ့မုၣ်, ပှၤတဲဖျါဖိန့ၣ် တၢ်ဟဲဖဲကီၢ်ထံးန့ၣ် ကြူကြူ ပှၤဟဲညါဖြီဖြီဖြီတဂၤ လီၤဃာ်လၢပှၤသူၣ်ဒိၣ်သးဖျိးနၤဧၢ, ကၠီဖိန့ၣ် ပှၤတၢ်န့ၣ်အိၣ်ပညါမ့ၢ်အိၣ်ဆှံ, လၢအိၣ်ပညါမ့ၢ်အိၣ်ဆှံန့ၣ်, ပှၤတၢ်ပိာ်မုၣ်န့ၣ်ပျံၤလံနၤ, ပျံၤတၢ်တကဲလၢာ်လံမးနၤ, အိၣ်ဖဲကၠီနီၢ်ကံန့ၣ်, ဝဲကၠီမၤယဲလဲၣ်တဝဲ ဟဲတဝဲကိၢ်ရ့ၣ် ယၤဖိန့ၣ် ထီၣ်လၢဃီလၢကြီကြီကြီ, ဖးပျဲၢ်ထူညါဘၣ်ကြဲန့ၣ် ကြီ, ကြီ, အိၣ်ညါဖဲန့ၣ် တၢ်တွဲတၢ်ထံၣ်ဒီးခံထံၣ်န့ၣ် တၢ်လီၤပှီၢ်ညါဖျိ, လၢလီၤပှီၢ်ဖျိန့ၣ် တဝီသးပှၢ်န့ၣ် တၢ်ဟဲကၠီၤဒီးဒီဖးထီတဘ့ၣ်နၤ, ဒီဖးထီတဘ့ၣ်န့ၣ် တၢ်တွဲကဘၣ်တၢ်တပျၢ် တၢ်တွဲဒၣ်ဖဲန့ၣ် ဝါ, ကၠီဖိန့ၣ် အုးလၢန့ၣ် ဖုမၤဆၢဖုန့ၣ်, ဖုမၤဆၢဖုန့ၣ်, ပှၤတဝီသးပှၢ်တၢ်တဲနသုခံဂၤဒီး တၢ်တနၤညါဒ်သးဘၣ်မၤသံနသုလီၤ, သးမ့ၢ်တမၤသံနသုဘၣ်ဒီး နသုခံဂၤဒီးကသ့ၣ်ညါဝဲယဂ့ၢ်ယကျိၤဒီး တၢ်ဘၣ်သးတဘီၣ်ဘၣ်ဒၣ်ဝဲဒီး တမံၤမံၤဒီးသးကဘၣ်မၤသံလီၤ. တဝီသးပှၢ်န့ၣ်ဟဲဃီၤဖြီဖြီန့ၣ် ပှၤတၢ်ပိာ်မုၣ်န့ၣ် ပှၤဟီၣ်ကိးပသူနၤ, ဟ့ၣ်နဟီၣ်ကိးပသူတၢ်တဲ, ပှၤပျဲဟဲဃီၤဖြီဖြီ ပှၤပျဲတယါဒီးဒီးနကကျီဝဲတၢ်ပိာ်ခွါန့ၣ်, တၢ်ပိာ်ခွါန့ၣ် ပလဲၤသးန့ၣ်, ပလဲၤသးန့ၣ် ပှ့ၤ လီၤညါဖဲဖုဒါခိၣ်န့ၣ် ခါ တၢ်ပိာ်မုၣ်န့ၣ် လၢဂဲၤထၢၣ်ဒီးလီၤဃံဒီးဖဲန့ၣ်ပြူၤ, လၢလီၤဃံပြူၤန့ၣ် ပှၤတဝီသးပှၢ်တဂဲၤထၢၣ်ကရီကဒါယလီၤ. တဘျီန့ၣ် တၢ်ပိာ်ခွါန့ၣ် ပှၤကပျၢ်ကယၤပျ့ၢ်က့ၤ တဝီသးပှၢ်ဒီဖိဖဲဟဲက့ၤကၠီၤတဘ့ၣ်န့ၣ် ပျ့ၢ်တချုးဒီး တၢ်မုာ်တၢ်ကတီၢ်ထံးန့ၣ် တၢ်ပိာ်မုၣ်န့ၣ် တၢ်ပှၤကညီတနီၤနီၤ ဝဲကစၢၢ်ခိၣ်ကလိကျါခါခါနာ်က့ လၢအထါတၢ်န့ၣ်အိၣ်ယလီၤမး. အိၣ်ဖဲန့ၣ်အိၣ်လီၤထါပဲာ်တဘိ ဖးပျဲလဲၤဖီၣ်ဒီးကရီဝဲထါပဲာ်န့ၣ် ပှၤလၢတဝီသးပှၢ်ကဟဲကျီလီၤထံန့ၣ် ဖးပျဲထုးဝဲထါပဲာ်တဘ့ၣ်န့ၣ် ဖးပျဲပဒီထီၣ်ချၢန့ၣ် တဝီသးပှၢ်ယါလီၤဖဲထါပဲာ်လီၤန့ၣ် ဖး ဖဲန့ၣ်တၢ်ပိာ်မုၣ်န့ၣ်ဂဲၤထၢၣ်လံ လၢတၢ်ပိာ်မုၣ်န့ၣ်ကဂဲၤထၢၣ်န့ၣ်ဒီး ပှၤစံၣ်လီၤဃီတချုးဒီး တဝီသးပှၢ်န့ၣ်ခီၣ်ဖျဲးဒီးယနၤ ထိၣ်တၢ်အံၤဝဲသ့ၣ်တၢ်ပိာ်မုၣ်န့ၣ် ခံခီန့ၣ် ဘၣ်လီၤတၢ်ဒီးကီၢ်လီၤဒ့နၤဖီ တၢ်ပိာ်မုၣ်န့ၣ် မဲာ်ခံးသူ မဲာ်သၣ်ဘၣ်လီၤအဃိန့ၣ် ပာ်န့ၣ် ဖဲန့ၣ်မဲာ်သၣ်ကိးဃီၤဖဲန့ၣ် ဘျီဖဲမဲာ်တက့ၢ်န့ၣ် တၢ်ပိာ်မုၣ်န့ၣ်ကိးပသူလံ ကိးပသူန့ၣ် ပှၤလၢန့ၣ်တဂၤန့ၣ် တၢ်ပျၢဖဲန့ၣ် ကျိကျိကျါကျါ တဝီသးပှၢ်တၢ်မုၢ်နၤတၢ်ခံးတၢ်ကျီတအီၣ်တိၢ်အီၣ်ယၤယံၤဘၣ် ဘိးဘိးထီတံၢ်န့ၣ် ပှၤနၤပဲာ်ယၤပဲာ်လၢန့ၣ် နၤတီၢ်ယၤတီၢ် ကၠိဖိန့ၣ် တဝီသးပှၢ်ဒီဘ့ၣ်န့ၣ်လီၤတၢ်ညါဘၣ်အိၣ် လၢတဝီသးပှၢ်ဒီလီၤတဲာ်န့ၣ် တၢ်တဲပှၤ လၢန့ၣ်တဂၤန့ၣ် ထါပဲာ်ဘ့ၣ်န့ၣ် လၢဖဲတဝီသးပှၢ်လီၢ်ခံန့ၣ် ပူၤ ပှၤလၢလၢဖဲတဝီသးပှၢ်ကျၢၢ်ခံန့ၣ် အပူၤန့ၣ် တဝီသးပှၢ်လီၤအီၣ်ကးပၢ လၢအီၣ်ကးန့ၣ် ထိန့ၣ် ထိန့ၣ် ပှၤတဝီသးပှၢ်ကနၣ်ဝဲတလိၤညါလီၤန့ၣ်, မၤသးဝဲညါပှၢ်ထီၣ်ကဲလဲၣ်ဒီး မၤသးညါဘီၣ်ယီၤဒ်ဘီၣ်ဒီး ဂံၢ်ဘါသ့ၣ်မနုၤ တနၢၤဖိသၣ်လၢဒိၣ်ထီၣ်သီလၢခံယံာ်ဘၣ်, တၢ်ပိာ်မုၣ်န့ၣ် ကိးပသူလံန့ၣ် ကိးပသူဟဲမၤစၢၤ ဟဲမၤစၢၤန့ၣ် ပှၢ်ထီၣ်ဖဲန့ၣ် တၢ်တဲတဘိဒ်န့ၣ် ဘၣ်လၢပှၤဟးစၢ်ကွၢ်တၢ်ဖဲန့ၣ်ဒီး ဖါတံၢ်မိၤဆိဒီးဖဲန့ၣ်တဂၤယဲ ပှၤစံးဖဲန့ၣ်တဂၤခံဂၤ ကၠီဖဲန့ၣ်ကျိရၤတခိၣ်, စီခံနၤတခံ ဟဲတဝဲ ပှၤကိးပသူလံန့ၣ် ပှၤကိးပသူလံန့ၣ်, ပှၤမ့မ့ၢ်လၢတဝီသးပှၢ်န့ၣ် အိၣ်ဖဲန့ၣ် ဟ့ၣ်န့ၣ်တဂၤ သ့ၣ်တီဒီးမုၢ်အကိးပသူလဲၤလိာ်ဒီး ပှၤကဟဲထံၣ်ထွဲပိာ်ထွဲန့ၢ်သးခံ, ပှၤဘၣ်သးလၢပှၤကဟဲဖီၣ်ချုးယဲန့ၣ် တဝီသးပှၢ်လဲၤစံၣ်အီၤတူတူစံၣ်လီၤဃီဒီး လၢကစံၣ်လီၤဃီန့ၣ် ပှၤတၢ်ပိာ်ခွါန့ၣ် တပျၢ်ယဲမနုၤ ဟဲစံၣ်ညီတဲလီၤစ့န့ၣ် ဘၣ်န့ၣ်လီၤတဲဒီးဖဲကီၢ်လီၤဒ့ခံလဲၤန့ၣ် အိ ကိးကစု မနုၤလၢကိးကစုန့ၣ် တၢ်တဲပှၤဖးပျဲတဝီသးပှၢ်ဒီး ပျံၤလံဒီး ဂဲၤထၢၣ်ပတၢ်စ့န့ၣ် ကဂဲၤထၢၣ်န့ၣ် တၢ်ပိာ်ခွါန့ၣ် ပျ့ၤစုန့ၣ် ဟ့ၣ် ပျ့ၤခီ တၢ်ပျ့ၤခီန့ၣ် ပီၣ်ပျၢ်က့ၤပျၢ်က့ၤဒွဲ ပှၤပျဲခးပာ်ကညါပိာ်ခွါန့ၣ် ဟဲကန့ၣ် ဖီတဖီ ဖီတဖီန့ၣ် ကအိၣ်န့ၣ် တၢ်ပိာ်ခွါန့ၣ် တပျၢ် လၢတပျၢ်န့ၣ် ကစံၣ်ဒီးတၢ်ပိာ်မုၣ်န့ၣ် သ့ၣ်တအ့ဒီးဖဲဖဲထုးဝဲထၢကူခံဝဲန့ၣ် ဟ့ၣ်ဒီးပျၢ်က့ၤလီၤတသ့မုၢ်န့ၣ် ပှၤတဝီန့ၣ် ဖါတံၢ်မိၤဆိစံၣ်အီၤပူၤဖုထံဝဲလၢအယံၤန့ၣ် တၢ်ဖျါသူသူသူ ဟ့ၣ်ဝဲလၢန့ၣ်လၢန့ၣ်လၢန့ၣ် စံၣ်တက့ၤနီၤ စံၣ်တက့ၤနီၤ စံၣ်ပခးဒီးကျိ ပှၤတဝီသးပှၢ်န့ၣ် တဆဲဒ်န့ၣ် ဘၣ်ဝဲဒၣ်တၢ်ပိာ်မုၣ်န့ၣ် တၢ်ပိာ်မုၣ်န့ၣ်ရက့ၤပူၤ တဝီသးပှၢ်ကတ့ဒီးစ့ဒီး ဖဲန့ၣ် ပှၤဖါတံၢ်မိၤဆိန့ၣ် ကျိပီၣ်အိၣ်ယလီၤနၤ ဖါတံၢ်မိၤဆိကျိပီၣ်အိၣ်န့ၣ် တခးလၢမိၢ်ပှၢ်ဘၣ် ခးဝဲလၢအခီၣ်န့ၣ် တၢ်တဲဘၣ်ဖဲခီၣ်ကစၢၢ်လီၤန့ၣ် ပှၤတဝီသးပှၢ်ကိးပသူရညါဘျီ သုးလီၤပှီၤယုၢ်ဂဲၤက့ၤတကဲလၢန့ၣ် ဖါတံၢ်မိၤဆိဝဲတူတူ ဟ့ၣ်ဒီးဖျီၣ် ဘၣ်လၢတဝီသးပှၢ်ဒီးဖျီၣ်န့ၣ် မတၤဒုးတၢ်ဂ့ၢ်တၢ်ကျိၤလီၤ တၢ်တဲအီၤဖိဒိၣ်မုၣ် ဟ့ၣ်ဝဲတၢ်ဂ့ၢ်တၢ်ကျိၤလၢကဲသးတခါအံၤဒ်ဝဲဒၣ် တၢ်မ့ၢ်လၢပှၤဝံပှၤနါမး တဲဝဲဒၣ်တဝီသးပှၢ်တၢ်ဟူးတၢ်ဂဲၤလဲၤလဲၤလီၤနၤ ဝဲတၢ်ပိာ်မုၣ်န့ၣ်ဂဲၤထီၣ်လံ ကွၢ်တၢ်ပိာ်ခွါန့ၣ် ပှၤလဲၤန့ၣ်တၢ်တဲ တဝီသးပှၢ်ဘၣ်ဒီးကကျီတပျၢ်ဘၣ် စုထံၣ်ခံထံၣ်ညါန့ၣ် ဘၣ်ဒီးစုဖဲန့ၣ် တၢ်တဲဒီလီၢ်ဒီးဘၣ်တပျၢ်ဖဲန့ၣ် သုးလီၤပှီၤယုၢ်နၤ လဲၤဃီၤပျၢ်ပျၢ်လီၤဝံၤထီၣ်ကၠီကၠီတဝဲဂဲၤထၢၣ် ဘၣ်ဒိဖးနၤညါမုၢ်ဒၣ်အံၤ တၢ်ပိာ်ခွါန့ၣ် ကွၢ်ဒီးမုၢ်ကမဲနံၤမုၢ်လံမ့ၢ်အပှၤဒ်မုၢ် ဘၣ်န့ၣ်ကိးညါကပှၤတသံတဘၣ် ဒီးအကျီဘၣ်တလံၤတပျၢ်ဒီး လူၤဘၣ်ကွၢ်ဒီးဖဲပူၤန့ၣ်ဒီး ဖုဒါကနူၤနၤကနူၤဝဲန့ၣ်ပှၤ လီၤလၢန့ၣ် တဝီသးပှၢ်မး တဝီသးပှၢ်ပှၤဖီၣ်ကြံ တဝီသးပှၢ်န့ၣ်ကဂဲၤထၢၣ်ဒီး ပှၤဖါတံၢ်မိၤဆိဒီးဖီၣ်ကြံန့ၣ် အဖီၣ်ကြံအဝံၤန့ၣ် ပှၤဘ့တ့ဝဲစုလၢချၢန့ၣ် ပှၤမ့ၢ်အခီၣ်ဒီးသုးလီၤရီၤရီၤရီၤဖျီန့ၣ် တၢ်ဂ့ၢ်တၢ်ကျိၤကလီၤဟါ တဘျီန့ၣ် တၢ်ပိာ်ခွါန့ၣ်ဂဲၤထၢၣ်လံန့ၣ် တဲတၢ်ပိာ်မုၣ်န့ၣ် တဲပျးဝဲတၢ်ဂ့ၢ်တၢ်ကျိၤန့ၣ် တတီဘၣ်တီတီဘၣ်တီန့ၣ် ဘၣ်မနုၤဃိလဲၣ် တၢ်ဂ့ၢ်တၢ်ကျိၤလၢကဲထီၣ်သးသ့ရၢလံ တမ့ၢ်လၢတၢ်ဝံတၢ်နါတၢ်အၢတၢ်သီဘၣ် တမ့ၢ်လၢတၢ်အီၣ်တူၢ်အီၣ်ကျိၤတၢ်ယိၤတၢ်ပျဲၤဘၣ် မ့ၢ်ဒၣ်ပှၤကညီတၢ်ဟူးတၢ်ဂဲၤ တဝီသးပှၢ်လီၤ. အအံၤန့ၣ် မ့ၢ်ဘၣ်ဃးလၢတၢ်ဟဲထီၣ်န့ၢ်သးန့ၣ် တဲဝဲဒၣ်တဝီသးပှၢ် နဲၣ်ပျးဝဲဒၣ်နံၣ်က့ နဲၣ်ပျးဒီးဒီဒီးတၢ်က့ညါမနုၤနးခဲလၢာ်န့ၣ် ပှၤဖါတံၢ်မိၤဆိန့ၣ် ဆိကမိၣ်တၢ်ဃဲးဃဲး ပှၤယီၤတၢ်တကဲလံဘၣ်န့ၣ် ပှၤယီၤပတၢ်မဲာ်သၣ်ချ့ပူၤဂီၤခိၣ်နၤ တအိၣ်ဖဲန့ၣ် ဖးပျဲခးပာ်အညါတဝီသးပှၢ်န့ၣ် ဖးယီၤလီၤဖဲကျိဖဲခးဝဲခီၣ်ကစၢၢ်လၢတၢ်ပူၤလီၢ်န့ၣ် ဝဲတဝီသးပှၢ်ကိးပသူဒွဲဘၣ်လံဘၣ်လံဘၣ်လံ ဘၣ်သ့ဝဲလဲၣ်တၢ်တဲအီၤ နၤအံၤဒီးပှၤပာ်နၤလၢတဝီသးပှၢ်ဒီး ဖျီ နသးလီၤထွံၣ်နသးလီၤထိးဟါ ဟါ နကဲထီၣ်လၢပှၤတီခိၣ်ရိၣ်မဲ နကဲလၢတၢ်မိၢ်တၢ်ပၢ်ဒီး ဒ်ဖိဖိလံဒီး နကဘၣ်ကဟုကယာ်တမ့ၢ်အီၤ ဟါ နမၤနသးန့ၣ် နသးန့ၣ် နဒိးန့ၢ်ထွံၣ်တဘိလီၤ မံခံမံန့ၣ်ဝဲ နၤန့ၣ် လၢနဃိန့ၣ်လီၤတဲဝဲဒၣ် ဖုကၢ်န့ၣ်ဘၣ်သံလၢစုမဲာ်ကဲၤမဲာ် ပှၤဒူဖိသဝီမၤဒူမၤဒၢၣ်ဒီး ကွၢ်ဃဲးဃဲးဒီး တၢ်မၤဒ်ခဲန့ၣ်ခါ ပဆိကမိၣ်ကမၣ် လၢနဃိန့ၣ်လီၤ ပတၢ်ဒဲးတိၢ်တၢ်ဒဲးဘးအါလၢပမၤဒူမၤဒၢၣ်ဝဲဖုကၢ်အဃိန့ၣ် ဘၣ်ဆၣ်သနာ်က့ဒီး ပှၤကိးဒၣ်ကစၢ်ဒီးနၤ နမၤသံဝဲဒၣ်ဖုကၢ် ဖုကၢ်သးသမူလၢနၤဒီး နကဘၣ်ဆီတလဲမူမူနီၢ်နီၢ်လီၤ. ပှၤဖဲန့ၣ် ပှၤဒူဖိသဝီဖိကတၢၢ်ဒီးပြးနၤ ပှၤဟဲဖိရိဖိဒီဖှဲးနၤ ဝဲ ဖျီနၤန့ၣ် ဝဲ ပှၤတဲဘၣ်လၢတဝီသးပှၢ်တၢ်ဟူးတၢ်ဂဲၤန့ၣ် ဝံၤဘၣ်န့ၣ် ပှၤဒူဖိသဝီတနီၤလီၤကမၢကမၣ်ယံၤန့ၣ် ဘၣ်ဆၣ်သနာ်က့ဒီး မၤတဘၣ်လၢၤဘၣ်. ကဲ တဝီသးပှၢ်တၢ်ဟူး ရဲတွဲမၤက့ၤ လၢခံဒ်သးတမၤလၢၤဘၣ်န့ၣ် လၢခံန့ၣ်တမၤလၢၤန့ၣ် ပှၤဘၣ်တူၢ်ဘၣ်တၢ်ခီၣ်ဘၣ်တၢ်လၢနဃိန့ၣ် တမ့ၢ်လၢတၢ်ဘီၣ်တၢ်ညီဘၣ်. နဆိကမိၣ်လၢသးလၢ နတဲတမၤလၢၤဘၣ် နပီၢ်ယၢ်သးလၢဝံၤယဲန့ၣ်လီၤဟါ. မ့မ့ၢ်ဒ်န့ၣ် တၢ်လၢဟီၣ်ခိၣ်ချၢဒီး ပှၤတဘၣ်လိၣ်စံၣ်ညီတၢ်လၢၤဘၣ်သး ဃ့ဝံသးစူၤမ့ၢ်သ့ယဲန့ၣ် ကဲ ပုၢ်သ့ၣ်ဝဲၢ်သ့ၣ် တဝီသးပှၢ်န့ၣ် ကဲဒၣ်ပှၤအၢပှၤသီအဃိန့ၣ် မၤသံဝဲဒၣ်ဖုကၢ် မၤအၢမၤသီဝဲတၢ်န့ၣ် ကဲဒ်သိး ဖုကၢ်ဆိၣ်ဃီၣ်ဝဲဒၣ်အသိးန့ၣ် ဒ်သိးတူၢ်ဘၣ်ဝဲအသိးန့ၣ် ပကမၤကၣ်က့ၤန့ၢ်အီၤ ဖုကၢ်မ့ၢ်တပျၢ်မ့ၢ် ပတၢ်ကမၣ်ဘၣ်ဆိ ဘၣ်ဆၣ်သနာ်က့ဒီး မ့မ့ၢ်လၢအဃိဒီး ပကဘၣ်မၤကၣ်န့ၢ်အီၤ. ဘၣ်န့ၣ် ပှၤထူတ့ယီၢ်တ့ဝဲဒၣ်ဖဲန့ၣ် တဝီသးပှၢ်န့ၣ် ဒ်သိးမၤဝဲဒၣ်ဖုကၢ်အသိးန့ၣ် ပှ့ၤပှၤထူတ့ယီၢ်တ့ ပှၤထူပှဲၤကၠီၤခိၣ်ဒဲမဲာ်ထုးနၢ်ထူတံၢ်တီၢ်ဖဲန့ၣ် ပှၤ ပှၤသးပှၢ်ဒီး မၤသံကယၤဟီ မၤသံကနၤဒံးဝဲလဲၣ် တဲခီ, ကဲဟံးန့ၢ်ပျံၤန့ၣ် ဘ့တအ့ၣ်ဒီးသ့ၣ်ဖဲတခိၣ်န့ၣ်နီၤ တဲ ပှၤလဲၤဟံးန့ၢ်ပျံၤလံ, ပှၤလဲၤဟံးန့ၢ်ပျံၤန့ၣ် ပှၤဘ့တအ့ၣ်ဒီးဖဲန့ၣ်နီၤ, ဝ့ၢ်, တဝီသးပှၢ်ကိးပသူ ပှၤဘ့ဃ့လံတဃ့တဘၣ်, ဒီးကသါတပၢၢ်လီၤ, ကသါတပၢၢ်ဝဲဆိ, ကသါမ့ၢ်တပၢၢ်န့ၣ်သံက့ၤတၢ်တဲအီၤ, ပှၤတဝီသးပှၢ်မ့ၢ်ထံမိၢ်ပှၢ်လီၤနၤ, တဲက့ၤ, မ့ၢ်ပျၢ်က့ၤသးန့ၣ် တဲသးကထွဲဖဲဒူပူၤသဝီပူၤ သးတကဲတဝီသးပှၢ်လၢၤဘၣ် သးတဟဲမၤတံာ်တာ်ဘၣ်, သးကျိၣ်သးစ့လၢအိၣ်တီၢ်သ့ၣ် သးကဟ့ၣ်နသူခဲလၢာ်လီၤတၢ်တဲအီၤ ဟ့, နကျိၣ်နစ့န့ၣ် ပတလီၤကီနၤဘၣ်တၢ်တဲအီၤ, တၢ်လၢပှၤအၢမၤသံဝဲညီန့ၣ် ကဘၣ်ဆီတလဲက့ၤလၢသးသမူလီၤ, ပှၤအၢဒ်သိးနၤအံၤ, နမ့ၢ်သ့ၣ်ညါလၢနပျံၤတၢ်သံမၤတဘၢၣ်ဘိန့ၣ် လၢခီၣ်ထံးခီၣ်ဘိန့ၣ် ဘၣ်မနုၤဃိနဘၣ်မၤယဲလဲၣ်ဧါ ပှၤဘ့တအ့ၣ်န့ၣ် တၢ်တဲလၢညါန့ၣ် ပှၤဘ့တ့ၢ်ဖုကၢ်န့ၣ် ဃ့န့ၣ်ကိညါဒံး, လၢတဝီသးပှၢ်မးယါ, ဝ့ၢ်ပှၤမ့ၢ်တဲလၢပယီၤကျိာ်ဒီး ပှၤန့ဆၢဖးန့ၣ်လီၤနၤ, ပှၤသံတ့ၢ်ဝဲဘ့တ့ၢ်န့ၣ် ဝဲသးပိၢ်ထီန့ၣ် အၢ တၢ်တဲဒၣ်ဖဲန့ၣ် ဟၢဖၢလီၤညၢ်ဖဲန့ၣ် သးနၢပှၢ်န့ၣ် ကသါမးတပၢၢ်ဘၣ်နၤ, အဝဲန့ၣ်တၢ်တဲကဲ, အိၣ်ဖိသဝီဖိသ့ၣ်, လဲၤဟံးန့ၢ်ဝဲဖဲန့ၣ် တၢ်တဲမ့ၢ်ဘၣ်ဃးလၢသ့ၣ်ကုာ်ဝၣ်ကျီသုသ့ၣ်မုၢ်ခံဝၣ်မုၢ်ခံန့ၣ် ဟဲပာ်ဝဲသ့ၣ်ကီၢ်ထံး, ကဒွဲၣ်တမူလၢညါ ပတဝီသးပှၢ်လီၤ ပမ့ၢ်မၤသံဆဲးသံန့ၣ် အညီ, ပှၤသ့ၣ်ရဲၣ်န့ၣ်ဘၣ်မၤဒ်သိး နခုတဃၣ်မ့ၢ်အိၣ်န့ၣ်ဒ်သိး တမၤအၢမၤသီလၢၤဘၣ်န့ၣ်, ပှၤမုၢ်လံၤမူပှၢ်သ့ၣ် ပှၤဒူဖိသဝီဖိတဝီဖျၢၣ်န့ၣ် တၢ်တဲဃူဒီးယဲနၤ, ဘၣ်မနုၤတၢ်တဝီသးပှၢ်မၤတၢ်လီၤဆါသးယဲနၤ, ပှၤလဲၤဟံးန့ၢ်ဝဲသ့ၣ်မုၢ်ခံဝၣ်မုၢ်ခံန့ၣ် ပှၤပာ်လီၤဖဲန့ၣ်, တအိၣ်ဖဲန့ၣ် ပှၤဒိဝဲဒီးလံ, ပှၤတဝီသးပှၢ်န့ၣ် ကိးပသူနၤ ကျိလိာ်ကသ့ဒုးတၢ်တဲဒၣ် လၢရၤမိၢ်ပှၢ်နၤ လၢရၤနီၢ်ခိနၤ တၢ်ဆိၣ်ဃီၣ်နီၢ်ခိနၤ, ပှၤဒိဝဲတမူန့ၣ် ကလီလိာ်ကသ့န့ၣ် တၢ်န့ၣ်ဂဲၤပျုၢ် ဂဲၤပျုၢ်ဂဲၤပျုၢ်ဖဲန့ၣ် ဖးယံာ်က့မး အဝဲကလုၢ်လီၤမၢ်ဒီးအဝဲသ့ၣ် သံသံလၢတၢ်တဲပၢတုၤလၢမုၢ်ထီၣ်လီၤန့ၣ် တၢ်တဲပှၤလဲၤခူၣ်လီၤမၤဘၢလီၤက့ၤဝဲဃံအကွဲဝံၤလီၤဒီး ပှၤဒူဖိသဝီဖိန့ၣ် တၢ်တဲဒၣ်အိၣ်မုာ်အိၣ်ခုၣ်က့ၤ, မ့မ့ၢ်လၢဖါတံၢ်မိၤဆိန့ၣ် ပှၤပာ်တၢ်က့ၤလၢတဝီသးပှၢ်, တၢ်မၤမ့ၢ်ဘၣ်ဃးလၢတၢ်တဲတၢ်ပိာ်ခွါန့ၣ် မဲာ်တိၢ်ထူၣ်လိာ်လၢမုၣ်ကမဲက့ၤ, မုၣ်ကမဲကွၢ်ဝဲ အိၣ်ဒၣ်နီၢ်ပိာ်မုၣ်မၢမၢတဂၤဒီး အိၣ်လၢဟံၣ်လၢဃီဘၣ်သ့ၣ်သ့ၣ်ဒီး ပိာ်တၢၢ်ပိာ်ခွါ မ့ၢ်တအိၣ်လၢစုထံးခီၣ်ထံးဘၣ်သ့ၣ်သ့ၣ်ဒီး တၢ်ပူၤဖျဲးတအိၣ်ဘၣ်, တခံမံၤတမံၤလၢတဂၤ တၢ်သူၣ်အိၣ်သးအိၣ်မၤစၢၤယလီၤ တမ့ၢ်လၢပှၤအၢပှၤသီယဲ ပှၤအၢပှၤသီယဲဘၣ်, ပှၤခံဂၤန့ၣ် မဲာ်တူၢ်ထူၣ်လိာ်သးလီၤန့ၣ် ပမ့ၢ်တဲလၢအဖုၣ်ဒီးခံဂၤန့ၣ်ဒီး အဲၣ်ဘၣ်လီၤက့ၤသးဝဲန့ၣ်, မ့မ့ၢ်လၢပှၤဒူဖိသဝီဖိလၢအယံာ်မ့ၢ်ဟးဒီး ပှၤမ့ၢ်ကးတဝီသးပှၢ်ဖျီ ပှၤတဲအီၤတဝီသးပှၢ်သ့ၣ်ညါဘၣ် အသံလံလၢတၢ်ညၣ်အူဃၣ်ဒ့ဒ့န့ၣ်, ပှၤဒူဖိသဝီဖိန့ၣ် တအါထီၣ်ကိာ်ပူၤနီတဂၤဘၣ်န့ၣ် တၢ်ဂ့ၢ်တၢ်ကျိၤလၢကဲသးသ့တရၢန့ၣ်, အဃိန့ၣ် တၢ်တဲအပှၤဒူဖိသဝီဖိတုၤဖဲတဝီသးပှၢ်သံန့ၣ် ပှၤဒူဖိသဝီဒီးအီၣ်ပၠီၤပှဲၤန့ၣ်တဘျီခံဘျီညါယဲန့ၣ်, မ့မ့ၢ်လၢတၢ်တဲမုၣ်ကမဲဒီးတၢ်ပိာ်ခွါန့ၣ် တၢ်တဲအဝဲအိၣ်ဝဲဃုာ်ဆၢဃုာ်ဒီး ကတၢၢ်ဝဲဒၣ်န့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ် ဘၣ်ဃးလၢပှၤဝံပှၤနၢ်, ပှၤဝံပှၤနၢ်နၤနီၤ, အဃိန့ၣ် ခီၣ်ထံးခီၣ်ဘိဒီး ယယုၢ်န့ၢ်ပှၤဝံပှၤနၢ်လီၤ. အဃိန့ၣ် မ့ၢ်တနီၤနီၤအဂီၢ်ဒီး တၢ်လၢဟီၣ်ခိၣ်ချၢတၢ်လီၤပျံၤလီၤဖုးဒုးအိၣ်ဒီဒူၣ်, ဘၣ်ဆၣ်သနာ်က့ ပမ့ၢ်ဘၣ်ထိၣ်သတြီၤထံထံန့ၣ် တၢ်လၢပှၤကညီန့ၣ် အလီၤပျံၤဒိၣ်လီၤကတၢၢ်လီၤလၢဟီၣ်ခိၣ်ချၢ ပမ့ၢ်တဲလၢဘီၣ်သိၣ်တၢ်ကဝဲၤနာ်က့သ့ၣ် အဝဲသ့ၣ်လီၤဘဲမး အဝဲသ့ၣ်ဟးအီၣ်တၢ်လီၤမး, အဖိဒီးကစၢ်န့ၣ်မတၤန့ၣ် တမ့ၢ်လၢကအီၣ်ဝဲဘၣ်. ဘၣ်ဆၣ်သနာ်က့ တၢ်လၢပှၤကညီအီၣ်ခဲလၢာ်, ပှၤကညီသူၣ်အသးနာ်က့သ့ၣ် တနီၤနီၤမးန့ၣ် ပှၤကညီကီးကညီမးအီၣ်သးအိၣ်ဒံး, လၢတၢ်ဂ့ၢ်ဒ်န့ၣ်အဃိန့ၣ် ပှၤကညီတနီၤမၤသံအီၤန့ၣ် အစုမဲာ်ကဲၤမဲာ်တၢ်ပျံၤတၢ်ဖုးတအိၣ်ဘၣ်. အဃိန့ၣ် တၢ်လၢဟီၣ်ခိၣ်ချၢ ပှၤတၢ်လီၤပျံၤဒိၣ်ကတၢၢ်န့ၣ် ပှၤကညီလီၤနၤနီၤ. ဘၣ်မနုၤဃိလဲၣ် သ့ၣ်က့ၣ်ဝၣ်က့ၣ်ထံၣ်လၢမဲာ်ပှၤကညီသးဒွဲပထံၣ်ဘၣ်တၢ်ဂ့ၢ်တၢ်ကျိၤဝဲနီၤ. အဃိန့ၣ် အံၤဒ်တၢ်တဟါညါဒ်ပတၢ်ဆၢကတီၢ်ဒုးလၢာ်လံနီၤ, တဲဒၣ်မ့ၢ်လီၤတိၢ်လီၤတဲာ်ကမူၤကမၣ်လၢသရၣ်သမါ သီဘူၣ်သီခါဖိဒိၣ်ကၢ်လံၤအဖီခိၣ်မ့ၢ်အိၣ်ဒုးဝံသးစူၤလီၤ. အံၤဒ်ပကမၤပတုာ်ယဲၢ်ယဲၢ်ပှဲၤပှဲၤလီၤ. မ်သုကမၤန့ၢ်အီၣ်ကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.